ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်ဖျၢၣ်အဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ December 18 သီ 2025 နံၣ်န့ၣ်လီၤ. ဒီးတၢ်ဂ့ၢ်လၢပကဲကနုာ်လီၤတဲသကိးဖဲန့ၣ် တၢ်ဂ့ၢ်ခိၣ်တီနီၢ်နီၢ်န့ၣ်ဒီး သုးက့ယဲၢ်ဖိသ့ၣ်တဖၣ် ဃံထီၣ်ဝဲဒၣ် အခိၣ်ဃီလၢတၢ်ဒိတ့ၢ်အီၤသ့ၣ်တဖၣ်န့ၣ် အဲၣ်ဒိးထံၣ်ဘၣ်ဝဲလံ, နီၢ်အဲၣ်ဒိးဖီၣ်ဘၣ်ဝဲလံ. နီၢ်သနာ်က့ဒီး ဘၣ်မနုၤလၢခိၣ်နၢ်တဟ့ၣ်လီၤဘၣ်လဲၣ်. ဘၣ်မနုၤလၢခိၣ်နၢ်သ့ၣ်တဖၣ်န့ၣ်ဒီး ဒိပှၤဃီဒီးပာ်ဃာ်ဝဲလဲၣ်. ဒီးခိၣ်နၢ်တဖၣ်မၤဝဲဒ်လဲၣ်လၢခံဒီး ဘၣ်တၢ်သ့ၣ်ညါလၢထးဃီသ့ၣ်တဖၣ်န့ၣ် လဲၤတုၤဖဲလဲၣ်န့ၣ်ဒီး ထံဖိကီၢ်ဖိအါဂၤအဲၣ်ဒိးသ့ၣ်ညါဝဲအဃိန့ၣ်ဒီး အဝဲအံၤ ဖိၣ်ဃဲကီၢ်ချၢပဒိၣ်ဟဲနုာ်လီၤဒီး အဲၣ်ဒိးတဲရှဲတၢ်ဂ့ၢ်ဝဲန့ၣ်လီၤ. ခဲခဲအံၤန့ၣ်ဒီး တၢ်ဂ့ၢ်နီၢ်နီၢ်န့ၣ်ဒီး ပပှၤကညီဒ်သိးယတဲတ့ၢ်လီၤ ထံရူၢ်ကီၢ်သဲးတၢ်လဲၤကျဲဝဲဒီး ပပှၤကညီသ့ၣ်တဖၣ်ဒီးသးလီၤဘှံးလီၤဘှါအိၣ် ခီဖျိလၢခိၣ်နၢ် လၢပကိးလၢ KNU ထံရူၢ်ကီၢ်သဲးဝဲအံၤဒီး တမ့ၢ်ကဆှၢဝဲဒၣ်ဆူပပှၤကလုာ်လၢကီၢ်သူလ့ၤထံသဘျ့ကီၢ်သဘျ့လၢၤဘၣ်အဃိန့ၣ်ဒီး ပှၤအါဂၤသးလီၤဘှံး ပှၤအါဂၤသးလီၤဘှါ ပှၤတနီၤနီၤဒီး အဲၣ်ဒိးတဲကွံာ် တနီၤနီၤဟီဒီး တၢ်ဝဲဒီးပကဘၣ်ဂဲၤဆၢထၢၣ်ထီဒါလီၤ ပကဘၣ်သူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့လီၤ. ပမူပဒါန့ၣ်လီၤ. ဒီးပကဘၣ်လိးက့ၤဝဲဒၣ် သွံၣ်လၢယွၤလီၤတ့ၢ် သုးမုၢ်သံၣ်ဘိသးသမူလၢလုၢ်ထီၣ်က့ၤအသးသ့ၣ်တဖၣ်န့ၣ်ဒီး ပဝဲလၢအိၣ်လီၤတဲာ်ဒံးသ့ၣ်တဖၣ်ဒီး အိၣ်စှၤအိၣ်အါဒီး ပကဂဲၤကျဲးစၢးဒီးမၤဖျါထီၣ်ဝဲဒၣ် သွံၣ်တဖၣ်ယၤလုၢ်ပှ့ၤလီၤန့ၣ်လီၤ. ပှၤအိၣ်ဒံးဝဲဒၣ်ကန့ၣ်တနီၤ အဃိဒီးလၢတၢ်ဂ့ၢ်ဒ်ဘၣ်ဂ့ၢ်ဂုာ်အါပူၤတီၤန့ၣ်ဒီး ပှၤတနီၤနီၤထံၣ်ဝဲလၢမ့ၢ်တၢ်ဃူတၢ်ဖိးကဲထီၣ်ကသ့ဒံးဧါ, မ့ၢ်အဝဲဒၣ်မ့ၢ်ပစိာ်မ့ၢ်ပကထံၣ်ဘၣ်ထံသဘျ့ကီၢ်သဘျ့ဒံးဧါ, နာ်က့ဒီး ဟဲနုာ်လီၤဖဲအံၤ ဟဲကနၣ်ထံထံဆးဆး တၢ်ဂ့ၢ်ဝဲအံၤ တၢတကတီၢ်န့ၣ် ပကတဲဝဲဒၣ်ဘၣ်ဃးတၢ်ဘၣ်ဂ့ၢ်ဂုာ်ဒီးတၢ်လဲၤကျဲလၢတကဆှဲကဆှီလၢမၤတံာ်တာ်ကညီတၢ်ပၢၢ်ဆၢဝံၤဘျီန့ၣ်ဒီး ဘၣ်မနုၤလၢကီၢ်သူလ့ၤအိၣ်ဒီးသ့ကျဲအိၣ်ထဲတဘိန့ၣ်ဒီးဒ်လဲၣ်န့ၣ်ဒီး အဝဲန့ၣ်န့ၣ် ပကတဲသကိးတၢ်ဂ့ၢ်ဝဲန့ၣ် မ့ၢ်ဒၣ်ထံရူၢ်ကီၢ်သဲး ဒီးဘၣ်ထွဲစ့ၢ်ကီးဒီးဟီၣ်ခိၣ်ဒီဖျၢၣ်အဂ့ၢ်ဝီ ထံရူၢ်ကီၢ်သဲးတကဲးတမှဲအဃိန့ၣ်ဒီး ပအဲၣ်ဒိးဃ့ကညးခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်လၢကဟဲနုာ်လီၤ ဒီးဒိကနၣ်ဘၣ် တုၤလၢကတၢၢ်န့ၣ်တက့ၢ်. အဃိဒီးတချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤတၢ် reconciliation center ကဒီးသီတဘျီအံၤန့ၣ်လီၤ. ကဲတၢ်ဂ့ၢ်တၢတခါန့ၣ်ဒီး ပထံၣ်ဘၣ်လၢတၢ်ဂီၤပူၤ ယပာ်လီၤလၢ Facebook ပူၤဒီး ယတၢ်ဂီၤန့ၣ်အိၣ်ဒီဒူၣ်, တၢ်ဂီၤန့ၣ်အိၣ်ဒီဒူၣ်, ဒီးအဝဲ အခီပညီန့ၣ်ဒီး ပကတဲတ့ၢ်ဘၣ်လၢ ယပာ်လီၤလၢယတဲမဟါလံ ယတဲကျၢၤသးဒါလံနာ်က့ ခီဖျိလၢ ယလဲၤမၤဝဲဒၣ်ယ background အဝဲဒၣ် ယ video background န့ၣ် ယလဲၤမၤဝဲဒၣ်လၢပာ်ဃုာ်ဒၣ်ဒီးပှၤ ID မဲာ်သၣ်ဖျါ date of birth ဖျါအဃိန့ၣ်ဒီး အဝဲ အကဲဝဲဒၣ် against ဝဲဒၣ် အဝဲဒၣ် YouTube အ policy အဃိန့ၣ်ဒီး အဝဲဒၣ် YouTube န့ၣ်ဒီး YouTube owner န့ၣ်ဒီး အဝဲ remove န့ၢ်ယၤ အဝဲဒၣ် delete န့ၢ်ယၤ တၢ်ဂီၤဝဲန့ၣ်လီၤ. အဃိဒီး တနံၤညါလၢယတပာ်လီၤလၢၤဘၣ်. နာ်က့ဒီး အဝဲဒၣ် ယအဲၣ်ဒိးတဲန့ၣ်န့ၣ် ပထံၣ်ဘၣ်လၢဘုသိၣ်ကီၢ်ဆၣ်အိၣ် ကမျၢၢ်သ့ၣ်တဖၣ် ဟဲတဲကျဲဘၢဂၤတဲဝဲဒီးပနၢ်ဟူ ပအဲၣ်ဒိးဒိကီၢ်သူလ့ၤတၢ်ဂီၤဒီး ပဒိဝံၤတခါလံအမ့ၢ် ပှၤကဟ့ၣ်ပှၤယၤတဟ့ၣ်လၢၤဘၣ်ဟါ ဒီးပတၢ်ဂီၤဒီးပထံၣ်အရၤလီၤသးတလံလၢဟီၣ်ခိၣ်ဒီဖျၢၣ်လံ ပကစၢ်တထံၣ်ဘၣ်နီတထံၣ်ဒံး နမ့ၢ်ပခိၣ်ပနၢ်ကျါမၤတၢ်ဒ်လဲၣ်ဒီး တတဲနၢ်ပၢၢ်ပှၤလီၤတံၢ်လီၤဆဲးယဲၢ်ဘၣ် အိၣ်ဟဲဒိတၢ်ဂီၤ တဲဝဲကဒိကီၢ်သူလ့ၤတၢ်ဂီၤ ဒီးကဒိလၢကမၤဒ်လဲၣ် တတဲနီတမံၤမ့ၢ်အလိၣ်ယၤလဲၣ် ကဲ အဝဲဟဲနုာ်လီၤကနၣ် ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် လၢခါတဘျီခါန့ၣ်ဒီးမ့ၢ် ပထံၣ်ဘၣ်လၢသုးက့ယဲၢ်န့ၣ် ပရဲၣ်ကျဲၤတပှၤကတၢၢ် ဒ်သိးလၢပကန့ၢ်ဘၣ်ဂ့ၤ ပထံဖိကီၢ်ဖိနီၣ်ဂံၢ်ဒီး ပကလဲၤဒ်သိးပဒိၣ်ပဖုဒီး မၤတၢ်လၢခံကတၢၢ်ဘျီန့ၣ် တၢ်သ့ၣ်ညါ မ့ၢ်တဲတၢ်ကတိၤလၢာ်လၢာ်န့ၣ် ပဆိကမိၣ်လၢပှၤတဲ KNU ဟ့ၣ်အခွဲး, လၢခံန့ၣ် KNU တဟ့ၣ်အခွဲးဘၣ်. ဒီးပှၤလၢအတီခိၣ်ရိၣ်မဲဒၣ်န့ၣ်ဒီး အဒိၣ်ကတၢၢ်န့ၣ်မ့ၢ်ဒၣ်ပဖုဘီန့ၣ်လီၤ. ဖုဘီန့ၣ်ဒီး အဝဲမၤကြီယၤန့ၣ်န့ၣ် အိၣ်တခါခံခါလံပှၤန့ၣ်န့ၣ် မၤကြီန့ၣ်စံးဒၣ် ကဟံးမူဒါတဲာ်တဲာ်ဖျုးဖျုးလီၤ လိၣ်ဘၣ်တၢ်ဂ့ၢ်ကီမ့ၢ်ကဲဒီး တုၤလၢတၢ်တပှၢ်တဘျီန့ၣ်ဒီး နဃူအီၤတဘၣ်လၢၤပှၤတဂၤန့ၣ် အဝဲဘၣ်သ့ၣ်သ့ၣ်န့ၢ်ဘၣ် ကသံၣ်လၢအဖုၣ်အိၣ်လၢညါကဲတမှဲယဲၢ်အဃိန့ၣ်ဒီး ပထံၣ်ဘၣ်လၢပမၤဝဲဒၣ်လံာ်ဝါတၢ်ဂ့ၢ်လၢညါန့ၣ် မၤမၤ ပနၢ်ဟူလၢတချုးဘၣ်ကၢ်န့ၣ် ပှၤတဲဒိးငွ့ငွ့ငွ့န့ၣ်ဒီး ပနၢ်ဟူက့ၤ တဲအီၤဖုဘီကဟံးတၢ် ကဟံးမူဒါလီၤလိၣ်ဘၣ် KNU န့ၣ် ကျဲၤပရၣ်လီၤ. မၤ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 တၢ်တပှၢ်တၢၢ်လဲၤလဲၤလဲၤလီၤ ပှၤဂဲၤနီၣ်ကီၢ်ဖုဘီ ဖုဘီလီၤဘျး ဖုဘီလီၤဘှး ဒီးပတဲထံၣ်လီၤထံဖိကီၢ်ဖိက့ၤဒီးလၢထံဖိကီၢ်ဖိနီၣ်ဂံၢ် တၢ်ဒိအီၤလၢသုးက့ယဲၢ်ဝဲန့ၣ်ဒီး ပှၤဆဲးမၤရူၤရူၤလီၤ. ပှၤဒိရူၤရူၤမၤရူၤနာ်က့ဒီး တၢ်ဂီၤဒီးပှၤဒိဝဲလီၤန့ၣ်ဒီး တၢ်ဂီၤထဲပှၤဖျၢၣ်န့ၣ်လီၤန့ၣ် ပှၤဘၣ်ဟ့ၣ်လီၤထံဖိကီၢ်ဖိန့ၣ်လီၤ. အဝဲဒိဝဲလီၤပာ်ဃာ်ပတံၤပဂဲၤတဲာ်ဝဲပီၢ်တဖျၢၣ် လီၤပဆိလၢကမၤဝဲဒ်လဲၣ်. ကွဲးလီၤဝဲန့ၣ် ကွဲးလီၤဝဲလၢ issue date လံ. တၢ်လၢပမ့ၢ်တဲလၢ issue date ဘျီန့ၣ်ဒီး ပဟ့ၣ်လီၤပှၤဝဲမုၢ်နံၤမုၢ်သီဝဲန့ၣ်လီၤ. အဝဲနကွၢ်တၢ်န့ၣ် issue date န့ၣ်အိၣ်ဃဲဃဲလံ. ဝဲဒၣ်နာ်သက့အီၤန့ၣ်ဒီး ပှၤတန့ၢ်ဘၣ်နီတဂၤ ဒီးတၢ်မၤသ့ၣ်တဖၣ်အံၤဒီး ဘၣ်မနုၤအမၤတၢ်ဒ်အံၤလဲၣ်န့ၣ်ဒီး အဝဲန့ၣ် ပကတဲသကိးဒီးဆူညါတပတဲာ်လီၤဒ်န့ၣ်လီၤ. အဝဲသ့ၣ်တဖၣ်န့ၣ်န့ၣ် ပှၤကိးဂၤဒဲး ပကွၢ်လၢသု လၢညါဒီးပဆိကမိၣ်လၢသုးက့ယဲၢ်ဒီး ကဂဲၤဆၢထၢၣ်ထံသဘျ့ကီၢ်သဘျ့တဲာ်တဲာ်ဖျုးဖျုး, ကဆိကဂဲၤဆၢထၢၣ်ဒ်သိး KTLA the government ကီၢ်သူလ့ၤဂဲၤဆၢထၢၣ်ယါန့ၣ် ကမၤလၢထံသဘျ့ကီၢ်သဘျ့ ဒီးပှၤခဲလၢာ် ပဝဲထံချၢကီၢ်ချၢမ့ၢ်ပှၤအိၣ်ဖဲလဲၣ် ပနာ်န့ၢ်ဝဲဒၣ် ပဖုဘီန့ၣ်လီၤ. ပမ့ၢ်တဲန့ၣ် ခိၣ်နၢ်ဂၤ ပတနာ်နီတဂၤဘၣ် ပမ့ၢ်တဲတၢ်ကတိၤလၢာ် ဒီး လၢခံပထံၣ်ဘၣ်တၢ်မၤတခါတခါ ပၢၢ်ထီၣ်တခါတခါတခါန့ၣ်ဒီး ပသ့ၣ်ညါဂ့ၤလံ, အတိဝဲတဖျိဘၣ်, ဒီးအတဘူၣ်တၢ်ဘၣ်, ဒီး ခီဖျိအတဘူၣ်တၢ်စံးတၢ်န့ၣ်ဒီး ပှၤတဂၤဒီး နမၤတၢ်ပၢၢ်ဆၢလၢနဖိသၣ်ခါ နကပာ်လီၤကျိဘၣ်နၤဝၣ်ဘၣ်နၤ, ခဲအံၤအဆၢကတီၢ်ဘၣ်လၢနကဘၣ်အီၣ်တၢ်, နကဘၣ်အီၣ်က့ၤတၢ်ဆၢကတီၢ်ဝဲန့ၣ်ဒီး ခီဖျိဒီး လၢသုးခိၣ်ကျၢၢ်ခံဂၤတဂၤလံ, ဘၣ်သ့ၣ်တယံာ်ဘၣ်ကထီၣ်ဘၣ်သုးခိၣ်ကျၢၢ်တၢဧါ, နာ်က့သုးခိၣ်ကျၢၢ်တၢဒီးပှၤတပာ်ဘၣ်ပှၤန့ၣ်, ခဲခဲဒီးတဒိကနၣ် KNU ကလုာ်ယံာ်ဘၣ်, ဒီးအမၤဖဲအကစၢ်တၢ်ဒီး အတပိာ်လီၤအခံဒီး international ကလၢအတမၤသကိးတၢ်ဒီး ပှၤကလဲၤထံသဘျ့ကီၢ်သဘျ့ အဝဲဟူတကံၢ်တိာ်ပာ်တဂၤယံာ်ဝဲန့ၣ်, အဃိန့ၣ်ဒီး ဟးစံၣ်ညိဒၣ်ဝဲအပှၤဒီးမၤဒၣ်ဝဲလၢအကစၢ်တၢ်န့ၣ်ဒီး ဖဲအမၤသ့က့ၤ တကပၤလၢအတၢ်သ့အိၣ်ဒီးနီၤ, နာ်က့ဒီးပမ့ၢ်ကွၢ်တၢ်မၤဒ်အံၤတကလုာ်န့ၣ်ဒီး အဝဲ long term န့ၣ်တန့ၢ်ဘၣ်. Long term အဝဲဒၣ်တၢ်မၤန့ၣ် ဟဲဒ်သိးဘိၣ်ဆံသူၣ်န့ၣ်, ဘိၣ်ဆံသူၣ်ရဲၣ်ကျဲၤတပှၢ်တၢၢ်နီၤ ထံဖိကီၢ်ဖိကမီၤကီၢ်ဘၣ်အီၣ်ဘၣ်နဘၣ်မၤမုၢ်ကျိၤဝဲၤကွာ် ရဲၣ်ကျဲၤဝဲဒၣ် ဒီးမၤမၤလၢခံကတၢၢ်နီၤ ဘိၣ်ဆံသူၣ်အမံၤဟူထီၣ်ဒံးတၢ်နသ့ၣ်ညါလီၤ. ဒီးပမ့ၢ်ကွၢ်ဖုဘီခဲဒီး ဂဲၤလိာ်တပၤလီၤ ဒ်သိးထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်က ဒီးကဘၣ်မၤဒ်လဲၣ်ဒုးဖျိဝံၤတၢ်မ့ၢ် ဟံးက့ၤဟီၣ်ကဝီၤနာ်က့ဒီး အတၢ်တိာ်တၢ်မုၢ်လၢ်လၢ အရဲၣ်ကျဲၤကိးမံၤဒဲးန့ၣ်ဒီး ပှၤအိၣ်လၢအခီၣ်ထံးသ့ၣ်တဖၣ် ထီဘိယတဲတ့ၢ်န့ၣ်လီၤ. ပှၤအိၣ်လၢအခီၣ်ထံးသ့ၣ်တဖၣ်န့ၣ်ဒီး သ့ၣ်ညါဝဲအတၢ်ရဲၣ်တၢ်ကျဲၤ တၢ်ပာ်သူၣ်ပာ်သး တၢ်ဆိကမိၣ် အအိးထီၣ်ကျၢၢ်လီၤခဲလၢာ်ကဆ့သ့ၣ်ညါအဃိန့ၣ်ဒီး လၢခံဒီးဖုဘီန့ၣ်ဒီး မ့ၢ်တဲပှၤပ့ၢ်ကွံာ်အီၤအမ့ၢ်ကျိၤန့ၣ်န့ၣ်လီၤ. အဃိန့ၣ်ဒီး ဘၣ်ဃးလၢ ကဂဲၤဆၢထၢၣ်ကထုးဖးသးဒီး KNU န့ၣ် လ့ၤတက့ၢ် မၤဝဲတဘူၣ်ဘၣ်, မၤဝဲတသ့ဘၣ်, ဒီးတမၤစ့ၢ်ကီးဝဲဘၣ်. ဘၣ်မနုၤလဲၣ် အဝဲအိၣ်တၢ်လီၢ်န့ၣ် သုးက့ယဲၢ်လီၤ, သုးက့ယဲၢ်အိၣ်လၢတၢ်ခၢၣ်သးန့ၣ်လီၤ. နမ့ၢ်ထုးဖးနသးန့ၣ်ဒီး နမ့ၢ်ဂဲၤဆၢထၢၣ်ထံသဘျ့ကီၢ်သဘျ့ နကဘၣ်ထုးဖးသးဒီး KNU အဃိဒီးလ့ၤတက့ၢ်တအဲၣ်ဒိးမၤဝဲဘၣ်, မၤဝဲတဘူၣ်ဘၣ်, ဒီးတအဲၣ်ဒိးမၤဝဲဘၣ် ခံခါတခါန့ၣ် တၢ်လၢပမ့ၢ်အဲၣ်ဒိးမၤတၢ်ဒီး ဘူၣ်ဧါတဘူၣ်ဧါ အါစှၤဒီးပှၤမၤလီၤ. ဝံၤဘျီန့ၣ်ဒီး ဒ်သိးယတဲတ့ၢ်လီၤ ခီဖျိတဂၤဒီး ကဘၣ်အီၣ်တၢ် အဆၢကတီၢ်ဘၣ်လံခဲကဲဒီး ကဘၣ်က့ၤကးထီၣ်ကဒီး လၢအခီၣ်ထံးတဘျီန့ၣ် ပှၤနံၣ်ဃုဆံနွံဆံဝဲန့ၣ်ဒီး တအဲၣ်ဒိးမၤလၢၤဘၣ်ဒီး မၤတကဲလၢၤဘၣ် ဒီးတၢ်ဆိကမိၣ်လၢအဆှံသ့ၣ်တဖၣ်န့ၣ်ခဲအံၤ လီၤဒၣ်လံ တန့ၢ်လၢၤဘၣ် ဒီးပှၤအိၣ်လၢအခီၣ်ထံးအဖိအမါမ့ၢ်ဂ့ၤ ကၠီမ့ၢ်ကၠီဖါမ့ၢ်ဂ့ၤ ပှၤကိးနီၢ်ဂၤဒဲးလၢတၢ်အိၣ်တၢ်ကရၢလၢအပူၤသ့ၣ်တဖၣ်န့ၣ်ဒီး ပှၤကိးနီၢ်ဂၤဒဲးလၢနုာ်လီၤဝဲဒၣ်လၢအခီၣ်ထံးန့ၣ်မ့ၢ် ပှၤတလီတလီကီၢ်ကီၢ်သူလ့ၤ ထံသဘျ့ကီၢ်သဘျ့နီတဂၤဘၣ်. အဝဲန့ၣ်ပတဲဘူး ပမ့ၢ်ဘၣ်ကွၢ်ခဲခဲန့ၣ်ဒီး ပှၤလၢအလဲၤအိၣ်လၢအခီၣ်ထံးလီၤပျံၤကတၢၢ် ဒ်သိးထီခိၣ်ဆူၣ်တဂၤလၢအမၤ ဟးဒိတၢ်ဂီၤ ဟးဒိဒီးကစၢၢ်မံၤကလိမံၤ ထံကျိထံကွၢ်သ့ၣ် ပှၤဝၤပှၤသူၣ်လီၤသ့ၣ် သူၣ်လီၤဝၣ် တၢ်တဂၤန့ၣ်လီၤပျံၤကတၢၢ်လီၤ. အမၤတၢ်ကိးမံၤဒဲးန့ၣ်ဒီး အလဲၤဟံးကျိၣ်ဟံးစ့န့ၣ်လၢဝ့ၢ်တကူၣ် လၢန့ၣ်ပၠံၤဒီး စ့န့ၣ်ဟဲခီဖျိလၢပယီၤဘၣ် ဘၣ်တီၣ်ထီၣ် project ဒ်လဲၣ် ဘၣ်ကွဲးဒီး proposal ဒ်လဲၣ် အဆီလီၤအပှၤဒ်လဲၣ် မၤအီၣ်မၤအီဒ်လဲၣ် ထီခိၣ်ဆူၣ်တဂၤန့ၣ်ဒီး ပှၤတဂၤန့ၣ်န့ၣ် ပှၤက့ၤလံၣ်အီၣ်လီအီၣ်ဝဲဒၣ် ပသုးက့ယဲၢ် ပှၤသူၣ်က့သးပှၢ်ထံဖိကီၢ်ဖိပှၤထူလံၤဖိသ့ၣ်တဖၣ် မၤအီၣ်မၤအီဝဲဒၣ်တၢ်ဂီၤခဲလၢာ် ဒီးမံသးမုၢ်ကယတဲလၢတၢ်ဂီၤတၢ်ဖီၣ်ခဲလၢာ်ခဲဆ့လၢတၢ်ဒိအီၤန့ၣ် အလဲၤတုၤဖဲလဲၣ် အလဲၤတုၤဖဲန့ၣ်ပၠံၤဒီးလီၤ. အလဲၤတတုၤက့ၤတုၤနီတပူၤဘၣ်. အဝဲနာ်န့ၢ်ဝဲဒၣ် NUG နာ်န့ၢ်ဝဲဒၣ်လၢ NUG န့ၣ်ဒီး ကမ့ၢ်ပှၤတဖုလၢကဂဲၤဆၢထၢၣ်က့ၤ လၢတၢ်မ့ၢ်တၢ်တီ ဒီးကဆီတလဲထံကီၢ် ဒီးကမၤသကိးအီၣ်သကိး တၢ်ဆိကမိၣ်ဒ်န့ၣ်ဘၣ် ပှၤဆိကမိၣ်အနံၣ်ဃိးဆံခွံဆံလၢဖုထိၣ်မဲပၢ်တဟဲချုးဟဲနုာ်လီၤ ဟဲလိၣ်လီၤလၢသီသံၣ်ကီၢ်တံၢ်အခါန့ၣ် ပှၤဆိကမိၣ်ဃဲဃဲလံ. တၢ်ဆိကမိၣ်ဝဲန့ၣ် တဂ့ၤဘၣ် တဘၣ်ဘၣ် ပယီၤန့ၣ်နီတဘျီ ပတဲတ့ၢ်လၢပယီၤန့ၣ်ဒီး လၢအကမၢပှၤကညီပၢထံပၢကီၢ် ပှၤကညီကဘၣ်ပၢတၢ်ပြးတၢ်ဒ်လဲၣ် အကဘၣ်ပၢပြးပှၤကညီဒ်လဲၣ်န့ၣ်ဒီး တမ့ၢ်လၢတၢ်ဆိကမိၣ်ဘၣ်. ဆိကမိၣ်တၢ်ဆိကမိၣ်လီၤ တမ့ၢ်လၢပှၤကညီတကလုာ် ပဘၣ်မၤလီၤမၢ်လၢဟီၣ်ခိၣ်ချၢအံၤလီၤ. ပဟဲအိၣ်မူလၢဟီၣ်ခိၣ်ချၢ တစိၤတလီၢ်ညါအံၤ ပမၤလီၤမၢ်ပှၤကညီကလုာ်မ့ၢ်န့ၣ်ဒီး လၢအဝဲသ့ၣ်က့ၤတုၤမူခိၣ်ဘီမုၢ်လီၤ တၢ်နာ်န့ၣ်အိၣ်ကန့ၣ်လီၤ. အဃိန့ၣ်ဒီး ပဝဲပှၤကညီန့ၣ်ဒီး ပလဲၤမၤဘံဘူဆးဃာ်ပသး ဒီးပယီၤဟဲထီၣ်တဖုတဖုဒီးပပိာ်အခံ, ပယီၤဟဲထီၣ်လၢညါဖုမိၢ်မၠါပိာ်အခံ, ဟဲထီၣ်ဒီးခဲအံၤ ဖုဘီပိာ်အခံ, ဖုကွဲၤထူဝ့ပိာ်အခံ, ဒီးဖုဘီဒီးဖုကွဲၤထူဝ့အဖုလၢန့ၣ် ပိာ်ဝဲခံနာ်က့ ပိာ်ဝဲခံခံန့ၣ် အ့ၣ်လိာ်သးခံဂၤန့ၣ်လီၤ. KNU ဒီးတဲလိာ်သးဒီး အဝဲသ့ၣ်ယၤမၤကီ နၢ်ဖှဲးယၤပှၤလဲၤတခံတိာ်ပှၤတကနူတကနၣ်လိာ်သးဒီး အဝဲဒၣ် နၤမၤအီၣ်ယၤမၤအီၣ် ပိာ်ပယီၤခံခံဂၤလၢာ်နာ်က့ဒီး အ့ၣ်လိာ်သးယံာ်တဃူတဖိးယံာ်ဘၣ်. အဃိန့ၣ်ဒီး ပှၤနီတဂၤနလဲၤပိာ်ပယီၤ, ပယီၤနပိာ်အခံဒီး တၢ်ဃူတၢ်ဖိးဒီးတသ့နီတဘျီဘၣ်. အဃိန့ၣ်ဒီး ပထံၣ်ဘၣ်လၢ သုးက့ယၤတၢ်ဂီၤကမျၢၢ်လၢအဲၣ်ဒိးန့ၢ်ဘၣ်က့ၤန့ၣ် န့ၢ်ဘၣ်တသ့လၢၤဘၣ်. ဟ့ၣ်လီၤတဘူၣ်ဘၣ်. ပှၤမ့ၢ်ဟ့ၣ်လီၤန့ၣ်က့ၤသုန့ၣ်ဒီး သုပဒိၣ်ပပှၢ် ကီၢ်သူလ့ၤပဒိၣ်ပပှၢ်တအိၣ်ဘၣ်. ဝံၤလီၤန့ၣ်ဒီး ခဲခဲန့ၣ် ပှၤမ့ၢ်ဟ့ၣ်လီၤက့ၤသုန့ၣ်ဒီး automatic ခဲန့ၣ် သုမံၤန့ၣ်လဲၤအိၣ်ပာ်လံလၢပယီၤစရီပတီၢ်ဝံၤလံ. ခီဖျိလၢသုခိၣ်သုနၢ်သ့ၣ်တဖၣ် တကတိၤဘၣ်ဃးထံသဘျ့ကီၢ်သဘျ့ဘၣ်. သုးက့ယဲၢ် သုးက့ခိၣ် သုးက့နၢ်ခဲလၢာ်ခဲဆ့ခဲ တကတိၤထံသဘျ့ကီၢ်သဘျ့နီတဂၤလၢၤဘၣ်. နီတဂၤဘၣ် ကတိၤတဘူၣ်ဘၣ်. ပကွၢ်က့ၤလၢတၢ်ကစီၣ်ပူၤ ပှၤသံကွၢ်တမံၤတမံၤ ကတိၤခဲလၢာ်ခဲဆ့န့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲးန့ၣ်လီၤ. အဃိဒီး ယဲယဒိးဟ့ၣ်ဂံၢ်ဘါယဲလီၤ ခိၣ်နၢ်သ့ၣ်တဖၣ်, သုလၢသုကၠိဆၢကတီၢ် သုအိၣ်ဒီးတၢ်စိတၢ်ကမီၤဒီး သုကကွဲးတ့ၢ်တၢ်စံၣ်စိၤတဲစိၤလၢအဂ့ၤကတၢၢ်န့ၣ်လီၤ. သုမ့ၢ်မၤလိကီၢ်အမဲရကၤ the first president, သုမ့ၢ်မၤလိဝဲဒၣ် the first president of India, the first president of ထံကီၢ်တဘ့ၣ်တဘ့ၣ်ဂ့ၤ, ပှၤဂဲၤဆၢထၢၣ်န့ၣ်ဒီး ပဘၣ်ဂဲၤဆၢထၢၣ်လၢတၢ်ပျံၤတၢ်ဖုးဒီးတၢ်ကီတၢ်ခဲအပူၤကိးဂၤဒဲးန့ၣ်လီၤ. အဃိဒီး သုတဘၣ်ပိာ်တယုၢ်ပှၤခံ, သုတဘၣ်အၢၣ်လီၤနါစိၤတၢ်ကျၢၤကျး နါစိၤခိၣ်တဂ့ၤ, ဂ့ၤကွံာ်နါစိၤခိၣ်တဂ့ၤ. အဃိန့ၣ်ဒီး ပကွၢ်ဘၣ်အံၤခဲခဲန့ၣ်ဒီး ခီဖျိလၢခဲအံၤန့ၣ် NUG အိၣ်ဒိၣ်ကတၢၢ်တဖုလၢထီခိၣ်ဆူၣ် ယတဲမုၢ်ကၢၢ်တဂၤန့ၣ် ခဲခဲန့ၣ် အဝဲသ့ၣ်မၤဝဲဒၣ်ဘၣ်ဃးလၢ ဘၣ်မနုၤဆါအီၤလၢတၢ်ကူၣ်ဘၣ်ကူၣ်သ့ ဟးမၤအီၤလၢ human right တၢ်ကျါန့ၣ်ဒီး လၢဟီၣ်ခိၣ်ချၢဘျီန့ၣ် ပှၤမၤစၢၤအီၤဘျဲဒီးလံ. ခဲခဲန့ၣ် ထံၣ်ဝဲဒၣ်လၢကီၢ်သူလ့ၤအပူၤဒီး တၢ်အိၣ်မနုၤအိၣ်တ့ၢ် ထံကျိထံကွၢ်သ့ၣ်ပှၤဝၤပှၤဆၣ်ဖိကီၢ်ဖိ စးထီၣ်မၤဝဲဒၣ်လၢတၢ်တပၤန့ၣ်လံ. ထီခိၣ်ဆူၣ် ခဲစ့ၣ် လၢခဲစ့ၣ် ပှၤမၤတၢ်ဖိထီခိၣ်ဆူၣ်တဂၤန့ၣ်န့ၣ် ဝဲဒၣ်န့ၣ်န့ၣ် ကတိၤထွဲထံရူၢ်ကီၢ်သဲး တဘျီလၢယထံၣ်လၢယတဲလံ ယဂဲၤဆၢထၢၣ်တဲလၢညါတဘျီလံ. နာ်က့ထံဖိကီၢ်ဖိန့ၣ်ဒီး တကၠီၣ်မဲာ်ကၠီၣ်နါဘၣ်. ထံဖိကီၢ်ဖိဒီး သုမ့ၢ်တကနၣ်ဝဲဒၣ်ဖိၣ်ဃဲကီၢ်ချၢဘၣ်ဒီး မုၢ်တနံၤဒီး သုကထံၣ်ဘၣ်သုမိၢ်သုပၢ်လီၤ. နာ်က့ယနာ်သပှၢ်ကတၢၢ်လၢပှၤကအိၣ်ဒံးဝဲဒၣ် စှၤဂၤ, တလိၣ်ပှၤအါဂၤဘၣ်, ပှၤစှၤဂၤ လၢကဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးကကွၢ်ထံတၢ်မ့ၢ်တၢ်တီဝဲအံၤ ပသုးက့ယဲၢ်ဒီး တၢ်စံၣ်စိၤတဲစိၤပာ်ဒီး ဃ့ၢ်ယူၤဘီယူၤအဆၢကတီၢ်မ့ၢ် ကဘၣ်တုၤဒံးပတသ့ၣ်ညါဘၣ်. တၢ်မ့ၢ်တၢ်တီ လၢခံကတၢၢ်လၢပပှၤကလုာ်အဂီၢ် လၢအမ့ၢ်တၢ်စံးဆၢဝဲဒီး ပစံၣ်တပူၤဘၣ်, ဒီးပတအဲၣ်ဒိးကဲကုၢ်ဘၣ်, ဒီးတၢ်မ့ၢ်တၢ်တီဝဲဒၣ်ကပာ်ထီၣ်ထီက့ၤ ပပှၤကလုာ်လီၤ. အဃိဒီးပဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီတခါအံၤ, တၢ်မ့ၢ်တၢ်တီတခါအံၤ ပှၤတဲတဘူၣ်ဘၣ်, ဒီးပမ့ၢ်တဲဒီး ပှၤလၢတထံၣ်တၢ်မ့ၢ်တၢ်တီန့ၣ် ဆိကမိၣ်လၢကဲ ပတဲတရီတပါတၢ်လီၤ. ပထံပကီၢ် ပကီၢ်သူလ့ၤ အဒိဒီးပီၢ်လီၢ်ပူၤပ့လ့ပူၤ လၢယဒူယသဝီဘူးလ့န့ၣ်ကပၤ သ့ၣ်ပှၢ်ပှၤထံကျိထံကွၢ်သ့ၣ်တဖၣ် ကစၢၢ်ကလိသီသံၣ်ပှီၢ်ဂီၤသ့ၣ်တဖၣ်န့ၣ် ပအိၣ်အနံၣ်တုၤအံၤ NUG အိၣ်တလဲၤမၤစၢၤပှၤနီတမံၤဘၣ်. ပဆၣ်ဖိကီၢ်ဖိပကစၢ်ကတဲာ်ကတီၤ ကးလၢဟီၣ်ခိၣ်ကဲထီၣ်န့ၣ် ပှၤတကတီၤစၢၤပှၤနီတဂၤဘၣ်. ပှၤထူလံၤဖိတကၠိဝံၤတကၠိတကၠိ တဲာ်ကတီၤတုၤမုၢ်ဆါတနံၤညါန့ၣ်လီၤ. ခဲအံၤဒီး NUG အိၣ်ပှၤလၢယတဲထီခိၣ်ဆူၣ်အဖဲလဲၣ်, အဲၣ်ဒိးမၤဒီးတၢ်သိၣ်တၢ်သီ အဲၣ်ဒိးမၤဂ့ၤဒီး အဲၣ်ဒိးလဲၤ register လၢကီၢ်ပယီၤန့ၣ်န့ၣ် လဲၤဟံးကျိၣ်ဟံးစ့ဘျီလီၤ. လဲၤဟံးကျိၣ်ဟံးစ့လၢကီၢ်ပယီၤ န့ၢ်ဘၣ်ကျိၣ်န့ၢ်ဘၣ်စ့လီၤဒီး ဟဲဟ့ၣ်လီၤတဂီၤပှၤကညီတစဲးတမှဲလီၤ မၤဒီးတၢ်သိၣ်တၢ်သီဒုးအိၣ်ထီၣ် ကရူၢ်ကရၢဒုးအိၣ်ထီၣ်ဝဲဒၣ် တၢ်ပၢတၢ်ပြးက့ၢ်ဂီၤတစဲးတမှဲ တၢ်သ့ၣ်တဖၣ်န့ၣ် အဝဲပယီၤအ workshop, ပယီၤ workshop လၢ သူဝဲဒၣ်လၢပပှၤကညီအကျါ NUG ဝဲအံၤ. အဃိန့ၣ်ဒီး ယအဲၣ်ဒိးကတိၤကီးဒီးပှၤထူလံၤဖိသ့ၣ်တဖၣ် ကီၢ်သူလ့ၤအပဒိၣ်ပပှၢ်မ့ၢ်တအိၣ်ထီၣ်ဘၣ်န့ၣ် တၢ်သ့ၣ်တဖၣ်လ့ၤတက့ၢ်တဘၣ်ပျဲနုာ်လီၤပှၤကညီနီတဂၤတဂ့ၤ. သုကဲပှၤထူလံၤဖိသုတၢ်ဒီးသုကစၢ်လီၤ. ပှၤလၢအလဲၤပၢတၢ်သ့န့ၣ်မ့ၢ်ထံကီၢ်ပဒိၣ်န့ၣ်လီၤ. ထံကီၢ်ပဒိၣ်ပပှၢ်န့ၣ် အဃိဒီးပှၤလၢဟဲနုာ်လီၤတၢ် ဟဲပာ်အသးဒ်သိးပဒိၣ်သ့ၣ်တဖၣ်န့ၣ်န့ၣ် ဟဲဟံးတၢ်ကၠိဒီးမၤသ့ၣ်ညါဝဲလဲၤတၢ်ဆူ အကီၢ်သူလ့ၤအပဒိၣ်န့ၣ် တပာ်ကဲဝဲဘၣ် တအဲၣ်ဒိးတူၢ်လိာ်ဝဲဘၣ် ဒီးလဲၤတူၢ်လိာ်ကီၢ်ပယီၤပဒိၣ် ဒီးအဝဲသ့ၣ်ညါလၢကီၢ်ပယီၤပဒိၣ်ဒီးအိၣ်ဒီးဘၣ်အိၣ်ဒီးကျိၣ်အိၣ်ဒီးစ့ ဝဲဒၣ်အဃိန့ၣ်ဒီး အကကွဲးဒီးလံာ်လဲၢ်လၢထံဂုၤကီၢ်ဂၤန့ၣ်ဒီး တၢ်လၢထံဂုၤကီၢ်ဂၤန့ၣ်ဒီး ပဒိၣ်ပပှၢ်တၢ်ကရၢကရိ NUG အကဟ့ၣ်လီၤဝဲဒၣ်ကျိၣ်စ့န့ၣ်ဒီး အကဘၣ်ဟ့ၣ်လီၤခီဖျိဒီးထံကီၢ်ပဒိၣ်သ့ၣ်တဖၣ်န့ၣ်အဘၣ်န့ၣ်လီၤ. အဒိဒီးကဟဲသူၣ်ထီၣ်ဝဲဒၣ် ကဟဲမၤစၢၤဝဲဒၣ် ပှၤဒိကသဲးဖိန့ၣ် ကဘၣ်ခီဖျိယိၤကီၢ် အအိၣ်လၢကီၢ်အမဲရကၤ အိၣ်လၢထံကီၢ်ဂၤ ဟဲ direct လၢပှၤဒိကသဲးတသ့ဘၣ် ကဘၣ်ခီဖျိယိၤကီၢ် ဒ်န့ၣ်အသိးန့ၣ်လီၤ. ပှၤသ့ၣ်တဖၣ်အံၤဒီး ကမၤစၢၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် ကဘၣ်လဲၤဆီကီၢ်ပယီၤ ဘၣ်မနုၤလဲၣ် ဟီၣ်ခိၣ်တဘ့ၣ်ခဲအံၤဒီး ကီၢ်သူလ့ၤဝဲန့ၣ်ဒီး ပှၤတကတိၤအဂ့ၢ်ဒ်ပဒိၣ်ပပှၢ်ဘၣ် အဝဲသ့ၣ်လဲၤကတိၤဝဲအဂ့ၢ်ကျိၤဒ်သိးဒီး ကီၢ်သူလ့ၤန့ၣ်အိၣ်ဒၣ်လၢပယီၤအကီၢ်ပူၤ ပယီၤတၢ်ပၢတၢ်ပြး ပပဒိၣ်ပပှၢ်န့ၣ်မ့ၢ်ဒၣ်ပယီၤလီၤ. ခီဖျိပယီၤပပဒိၣ်ပပှၢ်န့ၣ် ပၢတၢ်ပြးတၢ်တဘၣ်ဘၣ် အ့ၣ်လိာ်ဆိးက့မး ခဲဒီးအဝဲကဆါဝဲဒၣ် ပထံကျိထံကွၢ်ကဆါဝဲဒၣ် ဒီးပစးထီၣ်မၤဝဲလံ ဒီးမၤရုၢ်ရုၢ်လံ ဒီးမၤတၢ်သ့ၣ်တဖၣ်အံၤဒီး ကမျၢၢ်တၢ်ခွဲးတၢ်ယာ် ပှၤထူလံၤဖိတၢ်ခွဲးတၢ်ယာ်အိၣ်ဧါ တအိၣ်ဘၣ်. တအိၣ်ဘၣ်စံးတၢ်န့ၣ်ဒီး ခဲအံၤန့ၣ်န့ၣ် ဖဲလီၤစှၤပူၤ အပူၤကွံာ်စှၤနွံဝဲန့ၣ်န့ၣ် ခီပနံၣ်ဖးဒိၣ်သ့ၣ်တဖၣ် လဲၤဖံးတၢ်မၤတၢ်ဆီလီၤစဲးဖးဒိၣ် ခိၣ်နၢ် သုးက့ခိၣ်သုးက့နၢ် ကီၢ်ရ့ၣ်ခိၣ်ကီၢ်ရ့ၣ်နၢ် တအီၣ်ဒၣ်ထးခိၣ်နီတမံၤဘၣ်. ကမျၢၢ်ဖိလဲၤဆီလီၤဝဲဒၣ် စဲးဟီၣ်ဒၣ်ဃးသံ လၢလဲၤဂုာ်ထူ နအီၣ်ဘၣ်ကီဃ့ၢ်အမူ လဲၤသ့ဝဲဒၣ်စဲးခဲလၢာ်ခဲဆ့ တၢ်ဝဲအံၤန့ၣ်န့ၣ် ပကဒုးလီၤပှီၢ်သုးမီၤစိရိၤဒ်လဲၣ်. ပဒုးလီၤပှီၢ်သုးမီၤစိရိၤ ပကကဲထီၣ်သုးမီၤစိရိၤလီၤ. ပကဟံးန့ၢ်မီၤစိရိၤအလီၢ်လီၤ. အဃိန့ၣ်ဒီး မ့ၢ်မၤလိက့ၤဝဲဒၣ် Martin Luther King Junior တဲဝဲဒၣ် ပှၤလၢအသးအိၣ်ဒုးလီၤပှီၢ်မီၤစိရိၤ ပှၤလၢအသးအိၣ်ထီဒါဝဲဒၣ်တၢ်တမ့ၢ်တတီ ဒီးအဲၣ်ဒိးပူထီၣ်လီထီၣ်ဝဲဒၣ်လၢ အခီပညီဒီး violence တၢ်လၢတၢ် violence လၢ တၢ်ကၠူၣ်ဆူၣ်ခီၣ်တကးဒီး ပှၤတကျါန့ၣ် အဲၣ်ဒိးကဲထီၣ်ပှၤဒ်န့ၣ်လီၤ. ဒီးနီတဘျီန့ၣ်ဒီး အဆီတလဲတၢ်တန့ၢ်ဘၣ်. အဃိန့ၣ်ဒီး အဝဲပှၤန့ၣ်ဒီး ပတအဲၣ်ဒိးဆီတလဲပယီၤ လၢအမၤအၢမၤသီပှၤလၢတၢ်ကၠူၣ်ဆူၣ်ခီၣ်တကး တၢ်အၢတၢ်သီဒီး တုၤလၢနမၤယံာ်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 အနံၣ်အါလါဘျီ နကဲထီၣ်ပှၤသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် ခဲခဲန့ၣ်ဒီး ပထံၣ်ဘၣ်လံ ခိၣ်နၢ်ဒိၣ်ထီသ့ၣ်တဖၣ်န့ၣ်ဒီး ခဲန့ၣ်ဒီး အတသ့ၣ်ညါလၢထံဖိကီၢ်ဖိကပၢၤကဝါအါက့ၤဆိလၢၤဘၣ်. ထံဖိကီၢ်ဖိလုၢ်အီၣ်ဂီၤနံၣ်ပှဲၤလါပှဲၤန့ၣ်ဒီး လၢတၢ်ကီတၢ်ခဲတၢ်ဃ့တၢ်စံးတၢ်ပူၤ ခဲအံၤန့ၣ်ဘၣ်တၢ်ခွဲးတၢ်ယာ်ကမၤမုၢ်ကျိၤဝဲၤကွာ် ဒီးသးပ့ၤနီၣ်ကွံာ်ဝဲဒၣ် ထံဖိကီၢ်ဖိသ့ၣ်တဖၣ် မ့မ့ၢ်တခီဒီး အမဲာ်ချံတကွၢ်ဝဲဒၣ်လၢ company ဖးဒိၣ်သ့ၣ်တဖၣ် ယတဲသုသုအီၣ်တဘျဲဘၣ်, သုအီၣ်တၢ်အံၤန့ၣ်ဒီး လၢကဖးဒီး လ့ကဖးဒီးလၢသုစၢၤသုသွဲၣ်အပူၤန့ၣ် တကၠိဘၣ်တကၠိ, သုမ့ၢ်မၤအီၣ်ထူဒီးထူကဖးဒီးလၢ သုသူၣ်သုပှ့ၤအပူၤ တကၠိဘၣ်တကၠိ အကတၢၢ်တသ့ဘၣ်. မၤဒ်န့ၣ်တဂ့ၤ. အဃိန့ၣ်ဒီး ပဝဲပှၤကညီပကမျၢၢ်သ့ၣ်တဖၣ် ပတူၢ်ဘၣ်တၢ်ဒီး လၢတၢ်ကီတၢ်ခဲ ပဆီၣ်ထွဲဒၣ်တၢ်ပၢၢ်ဆၢဝဲအံၤ ဒ်သိးတၢ်ပၢၢ်ဆၢဝဲကလဲၤဝဲဒၣ် ဆူထံသဘျ့ကီၢ်သဘျ့န့ၣ်လီၤ. နာ်က့ဒီးတၢ်ဆၢလၢဖျါထီၣ်ဝဲဒၣ်ခဲခဲန့ၣ်ဒီး သုးက့အဂၤလၢညါဒ်ပတတဲလၢၤဘၣ် ခီဖျိလၢတမ့ၢ်ပသုးက့ဘၣ်ဒီး ခိၣ်နၢ်ဒီးပှၤသူၣ်ဘီၣ်သးစၢ်လၢ ကၠီၣ်မဲာ်ကၠီၣ်နါအိၣ် ကတဲဒၣ်ဝဲဒ်အတၢ်သ့ၣ်ညါနၢ်ပၢၢ် ယဲန့ၣ်ဒီး ခီဖျိယဟဲအိၣ်ဖျဲၣ်ဘၣ်လၢသုးက့ယဲၢ် ဒီးသုးက့ယဲၢ်န့ၣ်ဒီး အတမ့ၢ်ဘီကၠီၣ်ဟဲအတၢ်ဘၣ်, တမ့ၢ်သုးခိၣ်ဂ့ၢ်နွံအတၢ်ဘၣ်, တမ့ၢ်ကီၢ်ရ့ၣ်ခိၣ်တၢ်ဘၣ်, မ့ၢ်ကမျၢၢ်ထံဖိကီၢ်ဖိခဲလၢာ်အတၢ် ဒီးပှၤကညီခဲလၢာ်အတၢ်, သုးက့ယဲၢ်တဘ့ၣ်အတၢ်, မ့ၢ်ဃၣ်ဃီဒီးလ့နပၤ မ့ၢ်ပှၤကီၢ်သူလ့ၤဖိခဲလၢာ်အတၢ်, ဘၣ်ဃးဒီးပှၤကီၢ်သူလ့ၤဖိခဲလၢာ်န့ၣ်လီၤ. အဃိန့ၣ်န့ၣ် ယကဆၢထၢၣ်ဒီးယကတိၤတၢ်ဂ့ၢ်ဝဲန့ၣ်လီၤ. တမ့ၢ်လၢယသူၣ်ဟ့သးကါခိၣ်နၢ်နီတဂၤဘၣ်. တၢ်ဝဲပှၤတဲတဘူၣ်ဘၣ်, ဒီးပှၤတဲတသ့ဘၣ်. အဃိန့ၣ် ပဟံးန့ၢ်တၢ်ဆၢကတီၢ်ဝဲ ဘၣ်မနုၤလဲၣ်, ပထံၣ်ဘၣ်လၢ မဟါန့ၣ် ပဖုသးပှၢ်ကတိၤတၢ်, ပဖုကျၢၢ်ဒိၣ်မ့ၢ်ဂ့ၤ, ပဖုသုးက့ကီၢ်ရ့ၣ်ခိၣ်မတၤဂ့ၤ, ပိာ်မုၣ်ကရၢခိၣ်ကတိၤလီၤတၢ် ခဲလၢာ်ခဲဆ့ဒီး တလဲၤဝဲဒၣ်ဆူ ကီၢ်သူလ့ၤအထံသဘျ့ကီၢ်သဘျ့ အတကွီၢ်ပူၤနီတခါဘၣ်. ထီဘိတၢ်ကတိၤလၢအတဲဝဲသ့ၣ်ခဲလၢာ်ခဲဆ့န့ၣ် ကဲထီၣ်က့ၤဝဲဒၣ် ပယီၤ creation, ပယီၤ profit ခဲလၢာ်ခဲဆ့လီၤ, benefit ခဲလၢာ်ခဲဆ့လီၤ. အဃိန့ၣ်န့ၣ် ပကွၢ်က့ၤ တၢ်ပၢၢ်ဆၢဝဲဒၣ်ကမၣ်လံ, တၢ်လဲၤကျဲဝဲဒၣ်ကမၣ်လံ. အဃိဒီးပှၤကဘၣ်ဝဲဒၣ်တဂၤဂၤလၢကဘၣ်ကဆၢထၢၣ်န့ၣ်လီၤ. ဒီးပှၤ လၢပှၤတဂၤဂၤကဆၢထၢၣ်န့ၣ်ဒီး ယဲဒၣ်ယတအိၣ်ခိးလၢၤဘၣ်, ယတကွၢ်လၢၤဘၣ်. ဆၢကတီၢ်တုၤလၢယစုပူၤဒီးယဘၣ်မၤလီၤ. ခိၣ်နၢ်ဒိၣ်ထီၣ်ဖျိ doctor ဖျိမတၤ ယတထီဒါနီၤ, ဒီးတၢ်မၤလၢယကမၤလၢပှၤကလုာ်အဂီၢ် လၢကီၢ်သူလ့ၤထံသဘျ့ကီၢ်သဘျ့တခါန့ၣ်ဒီး ယအိၣ်ကတဲာ်ကတီၤသးလၢပှဲၤလံဧါ. ဒီးကျဲအိၣ်တၢ်တဲဝဲတဘိလီၤ. အဃိန့ၣ်န့ၣ် ပှၤတူၢ်ဒိၣ်ကီဒိၣ် ပှၤဘူၣ်တၢ် ပှၤသ့ ပှၤလၢအနၢ်ပၢၢ်ဝဲဒၣ် တၢ်ပၢတၢ်ပြးလီၤတံၢ်လီၤဆဲး လၢပကွဲးဒၣ်ပှၤဒူပှၤဃိၤဒိၣ်ကတၢၢ်လၢဟီၣ်ခိၣ်ချၢလၢပကွဲးဒၣ်လၢ George Washington အမဲရကၤကီၢ်ခိၣ်တၢကတၢၢ်တဂၤန့ၣ် မ့ၢ်ပှၤဒူပှၤဃိၤထဲလဲၣ်န့ၣ်ဒီး မ့ၢ်ပှၤတဂၤလၢအပၢၢ်ဆၢဝဲဒၣ် England အဆိကတၢၢ်လၢဟီၣ်ခိၣ်ချၢ ဖဲ British အဘီအမုၢ်ဒိၣ်ကၠိ ပှၤထီဒါတဘူၣ်နီတဂၤဘၣ်. ပှၤလၢအထီဒါဆိကတၢၢ်န့ၣ်မ့ၢ်ပှၤဝဲန့ၣ်, ဒီးပှၤတဆိကမိၣ်လၢ ပှၤတဆိကမိၣ်လၢ ပှၤကထီဒါပှၤဝဲကန့ၢ်ဘၣ်, ပှၤကဂဲၤဆၢထၢၣ်, နာ်က့ဒီးတမ့ၢ်ထီဒါဝဲဒၣ်လၢ တၢ်စုဆူၣ်ခီၣ်တကိး, တၢ်စုဆူၣ်ခီၣ်တကးဘၣ်, ရှဲရှဲဖိ, ပပှၤကလုာ်ဒီးပတၢ်သဘျ့ဒီးပထံပကီၢ်န့ၣ်လီၤ. သုမ့ၢ်တဟ့ၣ်ပှၤတၢ်သဘျ့ဘၣ်န့ၣ် သုကဘၣ်ဟ့ၣ်ပှၤသုသွံၣ်န့ၣ်လီၤ. အခီပညီဒီး အဲၣ်ဒိးတဲဝဲန့ၣ်ဒီး ဃ့ဒီးတၢ်သဘျ့ တန့ၢ်ဘၣ် declare independence ခီပညီဒီး ခဲပှၤခံပာ်လၢဘၣ်ဟ့ၣ်လိာ်သးသွံၣ်န့ၣ်လီၤ. British ဖိန့ၣ် ဘၣ်ဟ့ၣ်လီၤသွံၣ်ဒီဒူၣ်လီၤလၢ ပှၤဒူပှၤဃိၤတဂၤအံၤ ကန့ၢ်ဘၣ်အံၤထံကီၢ်အဂီၢ်န့ၣ် တၢ်ဆိကမိၣ်တအိၣ်နီတဘျီ ပှၤဆိကမိၣ် ကမၤတၢ် 13 colonies ပှၤကအိၣ်န့ၣ် ပှၤကအီၣ်ဒ်န့ၣ် ပှၤဆိကမိၣ်ဒ်န့ၣ်လီၤ. နာ်က့တၢ်ဆိကမိၣ်ဝဲပၢၢ်ထီၣ်ဆိကတၢၢ်တဂၤလၢအမ့ၢ်ဝဲဒၣ် George Washington တၢ်ကတိၤလၢ independent တၢ်ကတိၤလၢအမ့ၢ်ဒၣ် independent န့ၣ်န့ၣ် ထံဘျ့ကီၢ်သဘျ့န့ၣ်န့ၣ် အဘၣ်လၢပျၢၤန့ၣ်ဒီး တၢ်ကတိၤ တၢ်ကတိၤဝဲန့ၣ်အိၣ်ပာ် နာ်က့ဒီးပှၤတသ့ၣ်ညါမိၢ်လံၤမိၢ်ပှၢ်ဘၣ်. အကဲထီၣ်သးတသ့ဘၣ်. ပှၤတထံၣ်ဘၣ်နီတဘျီဘၣ်. အကၢ်ထီၣ်ဖဲမုၢ်တနံၤဖဲ George Washington ဂဲၤဆၢထၢၣ်ဒီး မၤဖျါဒီးတၢ်ကတိၤလၢအမ့ၢ်ဒၣ် independent အမိၢ်လံၤမိၢ်ပှၢ်န့ၣ်လီၤ. Independent အမိၢ်လံၤမိၢ်ပှၢ် တၢ်ကတိၤဝဲဒီး အိၣ်ဒီးအစုအခီၣ်အသးသမူန့ၣ် ကၢ်ထီၣ်ဖဲ ကီၢ်ခိၣ် George Washington ဂဲၤဆၢထၢၣ်ဝဲဒၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပှၤလၢအမၤဖျါတၢ်မိၢ်လံၤမိၢ်ပှၢ် အဃိန့ၣ်န့ၣ် ပှၤဒူပှၤဃိၤလၢဟီၣ်ခိၣ်ချၢဒိးန့ၢ်ဝဲန့ၣ် ယဆိကမိၣ်သးတအိၣ်ဘၣ်, တအိၣ်နီတဂၤဘၣ်. ဘၣ်မနုၤမ့ၢ်ပှၤတဂၤလၢထီဒါဒၣ် British ဘီမုၢ်ဆိကတၢၢ် လၢပှၤတဆိကမိၣ်တၢ် လၢပှၤကထီဒါတၢ်ဒ်နီတဘျီဘၣ်န့ၣ်ဒီး ဟဲနုာ်လီၤဝဲဒၣ်လၢအခိၣ်နူာ်ပူၤ, ဒီးပှၤဆိကမိၣ်လၢအကဲထီၣ်သးတသ့ဘၣ် ဟဲနုာ်လီၤလၢအခိၣ်နူာ်ပူၤ, ဒီးပှၤဆိကမိၣ်လၢအတန့ၢ်ဘၣ် အဝဲတၢ်ဟဲနုာ်လီၤလၢအခိၣ်နူာ်ပူၤ, ဒီးတၢ်လၢအမၤကိးမံၤဒဲးန့ၣ် မၤဖျါထီၣ်ဝဲဒၣ် တၢ်ကတိၤလၢထံသဘျ့ကီၢ်သဘျ့န့ၣ် ဘၣ်တၢ်ကၢ်ထီၣ်ကတိၤအဆိကတၢၢ်ဖဲန့ၣ်ဒီး ကဲထီၣ်ဝဲဒၣ်ဖဲန့ၣ် ပစံးသ့န့ၣ်လီၤ. ထံကီၢ်အါဘ့ၣ် ပှၤလၢအဒုးန့ၢ်က့ၤဒၣ်လၢ British အစုပူၤန့ၣ် အိၣ်ဒၣ် အမဲရကၤတဘ့ၣ်လီၤ ပမ့ၢ်တဲန့ၣ်န့ၣ်, အဂၤကျါန့ၣ် အိၣ်ဒၣ်ပှၤလဲၤလဲၤလဲၤပၢ ပှၤပၢဒီးပှၤဟ့ၣ်လီၤက့ၤ ပှၤဃ့က့ၤဒီး အက့ၤ British အဘီမုၢ်က့ၤလီၤန့ၣ် ပာ်တ့ၢ်လီၤဆွဲလီၤန့ၣ် တၢ်ဂီၤတဘ့ၣ်တဘ့ၣ်အိၣ်ဒ်န့ၣ်လီၤ. ကီၢ်အမဲရကၤန့ၣ် ဘၣ်ဒုးန့ၢ်လၢကစၢ် ဘၣ် declare လၢကစၢ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ကီၢ်ပယီၤပူၤလၢမုၢ်မဆါပအိၣ်ဝဲန့ၣ် ပှၤတအိၣ်နီတဖုနီတကရၢလၢ အဆိကမိၣ်လၢကဒုးထံသဘျ့ကီၢ်သဘျ့တဲာ်တဲာ်ဖျုးဖျုးန့ၣ် တအိၣ်လၢပှၤတၢ်ဆိကမိၣ်လၢၤဘၣ်. မနုၤလဲၣ် KNU န့ၣ် တဆိကမိၣ်ဒၣ်ဝဲန့ၣ်နီတဘျီဘၣ်. ဒီး ပဟ့ၣ်နၤတၢ်ဒိမကိၣ်လၢ British လၢအမဲရကၤဂဲၤဆၢထၢၣ်ဝဲန့ၣ်ဒီး ခဲခဲန့ၣ်ဒီး ကီၢ်သူလ့ၤပဒိၣ်ဂဲၤဆၢထၢၣ်လံ ဒီးပကမၤ ပကမၤလီၤ တၢ်မၤဝဲကျဲဝဲလီၤ. ဘၣ်သ့ၣ်သ့ၣ်တၢ်ကရၢကရိအါဖုထံၣ်ဝဲလၢ ကဲထီၣ်တသ့ဘၣ်, အကဲထီၣ်တညီလၢၤဘၣ်, အတန့ၢ်လၢၤဘၣ်. အိၣ်ဝဲဒၣ်လၢပှၤတၢ်ဆိကမိၣ် နာ်သက့န့ၣ်ဒီး တၢ်မၤဝဲန့ၣ်ဒီး ကဲထီၣ်သးသ့ ဒီးပကမၤဖျါထီၣ်မိၢ်လံၤမိၢ်ပှၢ်န့ၣ်လီၤ. ပဃ့ကညးထံဖိကီၢ်ဖိကမျၢၢ်ခဲလၢာ်ခဲဆ့ သုကဃၣ်က့ၤသုခိၣ် လၢပူၤကဲကီၢ်ချၢပဒိၣ်အအိၣ်, ဒီးပကမၤတၢ်ဝဲအံၤ ဂဲၤဆၢထၢၣ်တၢ်မ့ၢ်တၢ်တီတၢ်သးဒူဟီ သုတၢ်သူၣ်ဒူသးဒူတဘျီညါဒီး ကမ့ၢ်တၢ်မၤနၢၤလၢခံကတၢၢ် သုမ့ၢ်ပိာ် KNU အခံ သုကတုၤလၢတၢ်သံန့ၣ်လီၤ. KNU မ့ၢ်ဆီတလဲဘၣ်ဖုထံရူၢ်ကီၢ်သဲး လၢတဖျးမဲာ်အတီၢ်ပူၤဒီးသ့, နာ်က့ဒီးတၢ်လၢ KNU လ့ၤတက့ၢ်အထီ, အမ့ၢ်ဆီတလဲထံရူၢ်ကီၢ်သဲး ပှၤကဖီၣ်အီၤ, အမၤဒ်အံၤ ဒီးပှၤကဖီၣ်အီၤလီၤ. KNU န့ၣ် အသံတၢ်တၢ်ကကလီၤ. နာ်က့ဒီးကဃုထၢတၢ်သံဖဲလဲၣ်တခါလဲၣ်, လၢပှၤကလုာ်အဂီၢ် အတအဲၣ်ဒိးတၢၢ်ဝဲဘၣ်, အဲၣ်ဒိးကိးဃာ်ဝဲဒၣ်. အဃိန့ၣ်ဒီး ပဃ့ကညးထီၣ်တၢ် ဂဲၤဆၢထၢၣ်ထံသဘျ့ကီၢ်သဘျ့ ဂဲၤဆၢထၢၣ်ထံသဘျ့ကီၢ်သဘျ့န့ၣ် ခံနံၣ်လံ, တမၤဘၣ် တၢ်နီတမံၤတဃၣ်က့ၤခိၣ်ဘၣ် တဒိကနၣ်ဘၣ်. ဖုၣ်ကဲကီၢ်ချၢန့ၣ်မ့ၢ်ဒၣ်ထံဖိတလီၤကၠီလၢဟဲယွၤလီၤလၢဟံၣ်ခီၣ်ထံးန့ၣ်လီၤ. ထံဖိယွၤလၢဟံၣ်ခီၣ်ထံးန့ၣ် ဒၢးထံဖိလီၤသံလီၤ. တၢ်ခွဲးတၢ်ယာ်လၢဟဲလီၤကတိၤတၢ်ဒီးနၤခဲခဲအံၤန့ၣ်ဒီး အဝဲပာ်ဝဲဒ်သိးထံဖိလီၤ, ထံဖိယွၤလီၤ တလိၣ်ဘၣ်ဘၣ် ထံန့ၣ်တဘၣ်ကၠီၣ်ခီၣ်ဘၣ်, တဘျဲအီၣ်ဘျဲအီဘၣ်, နာ်က့ထံဖိမ့ၢ်လီၤသံးခဲဒီး ဘၣ်နၤ ပှၤတဃဲလီၤ. အဃိန့ၣ်ဒီးတၢ်ခွဲးတၢ်ယာ်ဝဲအံၤ ဖဲလၢထံဖိယွၤလီၤတလီၤကၠီလီၤကၠီဝဲန့ၣ် ပအဲၣ်ဒိးလၢတၢ်ကရၢကရိကိးဖုဒဲး ကမျၢၢ်သ့ၣ်တဖၣ် သုကကွၢ်ထံဖိလၢအလီၤယီၢ်ဝဲအံၤ ဒီးဒၢးပာ်အီၤ, တကမၤဘၣ်. သုးခိၣ်ကျၢၢ်နၢၤဒါဂဲၤဆၢထၢၣ်က့ၤဝဲအံၤ တမ့ၢ်တၢ်လၢအကမၤဘၣ်. ဒီးဖိၣ်ဃဲကီၢ်ချၢ ပဒိၣ်လၢဂဲၤဆၢထၢၣ်ဝဲတမ့ၢ်တၢ်လၢ ကျဲဝဲဘိလီၤ. သံလၢတၢ်မ့ၢ်တၢ်တီ, မူလၢတၢ်မ့ၢ်တၢ်တီ. မ့ၢ်မူန့ၣ် မူလၢတၢ်မ့ၢ်တၢ်တီ, မ့ၢ်သံန့ၣ်သံလၢတၢ်မ့ၢ်တၢ်တီ, အတဆိနီတခါဘၣ်. တၢ်ပၢၢ်ဆၢအကျဲ ကျဲအိၣ်ဒၣ်ထဲတဘိလၢကမၤနၢၤတၢ်န့ၣ်မ့ၢ်ဒၣ် ပှၤကညီကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. တၢ်ဃူတၢ်ဖိးအိၣ်ထီၣ်က့ၤသ့န့ၣ်မ့ၢ်ဒၣ်ထဲကီၢ်သူလ့ၤထံသဘျ့ကီၢ်သဘျ့ကျဲန့ၣ် ပှၤတနီၤတဲဝဲဒၣ် ပှၤကညီဒီးပလီၤမုၢ်လီၤဖးအဖှဲအံၤ အဖုအံၤမ့ၢ် ပအိၣ်ဃူအိၣ်ဖိးကသ့ဒီး ပတမၤပှၤကညီတၢ်မၤ, ပတမၤကီၢ်သူလ့ၤထံသဘျ့ကီၢ်သဘျ့တၢ်မၤ, ပလဲၤမၤပယီၤတၢ်မၤဒီးပကလီၤဖးဝဲသ့ၣ်, ပလဲၤပိာ်ပယီၤထံရူၢ်ကီၢ်သဲးခံဒီးပကလီၤဖး. အဃိဒီး ဟဲက့ၤကွၢ်က့ၤ, ခဲန့ၣ်ဒီး ခီဖျိတၢ်နံၣ် 60 70 လၢ control ဘၣ်ဝဲန့ၣ်ဒီး ပကဟဲက့ၤကဒါက့ၤဆူတၢ်မ့ၢ်တၢ်တီလၢထံသဘျ့ကီၢ်သဘျ့ဝဲန့ၣ်ဒီး ပအိၣ်ဒီးတၢ်ပျံၤတၢ်ဖုး ပအိၣ်ဒီးတၢ်သူၣ်သူၣ်သးသူၣ်, ပသုးက့ခိၣ်သုးက့နၢ်လၢ ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်ဒီး သီၣ်တဘူၣ်နီတဂၤလၢၤဘၣ် ထံသဘျ့ကီၢ်သဘျ့ခဲခဲအံၤန့ၣ် ဂီၢ်ဒီးအခးမ့ၢ်ဘူးတဂၤန့ၣ်ဒီး အဘၣ်ယိၣ်လၢကလီၤတဲာ်လၢရၤပူၤန့ၣ်လီၤ. အဃိန့ၣ်ဒီး ပှၤပ့ၤဃာ်ဝံၤအထးခိၣ်ပှၤ, ဘျီဒုဒီး လၢတၢ်ဒုးတၢ်ယၤတၢ်ရဲၣ်တၢ်ကျဲၤအပူၤခဲလၢာ်ခဲဆ့ဒီး တၢ်ကရၢကရိသ့ၣ်တဖၣ်န့ၣ်ဒီး မၤစၢၤအီၤ NGO သ့ၣ်တဖၣ် ဃုကျိၣ်ဃုကျဲ, မၤဒီး human rights မ့ၢ် advocacy လၢပှၤကညီပှၤဘၣ်ကီဘၣ်ခဲနီၤ တီၢ်ဒီးကျိၣ်စ့လီၤန့ၣ်ဒီး န့ၣ်ကျိၣ်စ့တစဲးဖိတမှဲးဖိဒီး တၢ်ပၢၢ်ဆၢဖိသ့ၣ်တဖၣ်န့ၣ် ထံၣ်က့ၤဒၣ်ထဲဒၣ်ဝဲန့ၣ်လီၤ. ထံၣ်ဒၣ်ထဲပမၤတၢ်ပၢၢ်ဆၢန့ၣ်ဒီး တၢ်ကရၢကရိကဘၣ်မၤစၢၤ မ့ၢ်တမၤစၢၤပှၤန့ၣ်ဒီး ပဒုးတၢ်တန့ၢ်ဘၣ် ပအီၣ်တသ့ဘၣ်. အတၢ်ဆိကမိၣ်န့ၣ် လဲၤတုၤဖဲန့ၣ်လီၤ. ဘၣ်မနုၤလဲၣ် ပှၤလၢအလဲၤမၤစၢၤတၢ် NGO သ့ၣ်မ့ၢ်ဒၣ်တၢ်ကရၢကရိန့ၣ်လီၤ. ပဒုးတၢ်ဝဲန့ၣ် ထံကီၢ်ကဘၣ်အိၣ်လၢပလီၢ်ခံ ပကဘၣ်မၤသကိးဒီးထံကီၢ်န့ၣ်ဒီး တၢ်ဆိကမိၣ်တအိၣ်လၢၤဘၣ်. ဒီးတသူၣ်ထီၣ်တၢ်ဆိကမိၣ်ဝဲန့ၣ်ဘၣ်. ထံၣ်ဒၣ်ထဲတၢ်ကရၢကရိလဲၤမၤစၢၤ တၢ်ကရၢကရိမ့ၢ်တမၤစၢၤဘၣ် ပဒုးတၢ်တန့ၢ်ဘၣ် အထံၣ်ဝဲပတီၢ်တန့ၣ်လီၤ. အဃိန့ၣ် ယအဲၣ်ဒိးအိးထီၣ်က့ၤကမျၢၢ်ထံဖိကီၢ်ဖိအမဲာ်သၣ်ခဲလၢာ်ခဲဆ့လၢအအိၣ်လၢဟီၣ်ခိၣ်ဒီဖျၢၣ် တုၤလၢပပာ်လီၤသးလၢပကဒုးတၢ်ထံသဘျ့ကီၢ်သဘျ့ ပကဖီၣ်ထီၣ်ကျိဖီၣ်ထီၣ်ဝဲန့ၣ်ဒီး ထံကီၢ်, တၢ်ပကသူၣ်ထီၣ်ထံကီၢ်, ပမ့ၢ်သူၣ်ထီၣ်ထံကီၢ်ဒီး ထံပကီၢ်န့ၣ် ပကဘၣ်ဘၣ်ဃးဒီး ထံကီၢ်လၢအဂုၤအဂၤအိၣ်က့ၤ, တၢ်လၢထံကီၢ်န့ၣ် ကဲထီၣ်တၢ်သးသမူလီၤ. အကဘၣ်အိၣ်ဒီးအတံၤဒီးအသကိးန့ၣ်လီၤ. ကဘၣ်ရ့လိာ်အသးဒီးအတံၤသကိးန့ၣ်လီၤ. နအိၣ်တဘ့ၣ်န့ၣ်တသ့ဘၣ်. နဟဲကဲထီၣ်ပှၤကညီန့ၣ်ဒီး နကဲထီၣ်ပှၤကညီ နကဘၣ်ရ့တံၤရ့သကိးန့ၣ်လီၤ. တၢ်လၢထံကီၢ်န့ၣ်ဒီး အတမ့ၢ်တၢ် အမ့ၢ်တၢ်မူ ပှၤတကလုာ်လၢတအိၣ်ဒီးထံကီၢ်န့ၣ် ပှၤတကလုာ်နၤသံလီၤ. အဃိဒီးထံကီၢ်န့ၣ်မ့ၢ်တၢ်မူ, ပှၤကလုာ်အတၢ်မူ, ပှၤကလုာ်အတၢ်ကသါ. အဃိဒီးထံကီၢ်ဝဲန့ၣ်န့ၣ် ကဘၣ်အိၣ်ဒီးတံၤဒီးသကိး. အဃိဒီးခဲကဲဖိၣ်ဃဲကီၢ်ချၢပဒိၣ်န့ၣ်ဒီး ရဲၣ်ကျဲၤ ဆိကမိၣ် ကူၣ်ထီၣ်ဖးလီၤ ဒီးပ promote ထီၣ်ဝဲဒၣ်တၢ်ရဲၣ်တၢ်ကျဲၤတၢ်မၤဝဲန့ၣ်လီၤ. ကီၢ်သူလ့ၤကဘၣ်အိၣ်ဒီးထံကီၢ်သကိးန့ၣ်လီၤ. ကီၢ်ဆၢ ယကတဲတၢ်ဒုးတၢ်ယၤဂ့ၢ်တကဲး နာ်က့တၢ်ဒုးတၢ်ယၤဒီး လဲၤတတုၤတထီလၢၤ လဲၤတတုၤလၢၤဘၣ် ယဆိကမိၣ်သး ဘၣ်တဲဒီးလၢခံတဘဲဒီး အဃိန့ၣ်န့ၣ် ထံဖိကီၢ်ဖိကမျၢၢ်လၢအိၣ်လၢကီၢ်သူလ့ၤခဲလၢာ်ခဲဆ့ ဂဲၤဆၢထၢၣ်အီၤ ယတဲသု အိၣ်လီၤဘၣ်ဂဲၤဆၢထၢၣ်တခါလီၤ. သုမ့ၢ်ဂဲၤဆၢထၢၣ်မုၢ်မဆါတနံၤညါအံၤန့ၣ် ပဝဲလၢပအိၣ်လၢထံချၢကီၢ်ချၢ ဖိၣ်ဃဲကီၢ်ချၢပသ့ၣ်တဖၣ်အံၤန့ၣ်န့ၣ် ကပာ်ဖျါထီၣ်တၢ်မ့ၢ်တၢ်တီတၢ်သူၣ်ဒူသးဒူန့ၣ်လီၤ. ယတဲလံ ကီၢ်သူလ့ၤအပူၤန့ၣ်ဒီး ဖိၣ်ဃဲကီၢ်ချၢကွၢ်လီၤ အအိၣ်လီၤစုညါသးတပှီၤလီၤ, အိၣ်ပခီၣ်ညါသးတခီယီၤလီၤ. ခိၣ်နၢ်လၢအမၤတၢ်တရီတပါ မၤဘံၣ်မၤဘၢတၢ်မၤတၢ်သ့ၣ်တဖၣ်န့ၣ်ဒီး ပဟ့ၣ်အီၤတၢ်ဆၢကတီၢ်လၢကပီၢ်ယၢ်လီၤအသးလီၤ. ဒီးကဃုက့ၤတၢ်မ့ၢ်တၢ်တီလီၤ. ဘၣ်မနုၤလဲၣ်, တၢ်စံၣ်ညီၣ်န့ၣ်တအိၣ်လၢဖိၣ်ဃဲကီၢ်ချၢပစုဘၣ်. ဒီးအသုတဘၣ်ဝဲဒၣ်တၢ်စံၣ်ညီၣ်တဂ့ၤအဂီၢ်န့ၣ်ဒီး ပဂဲၤဆၢထၢၣ်ပတူၢ် ဆါမဲာ်ခီၣ်ဆါမဲာ်ပသးဝဲအံၤန့ၣ်လီၤ. ပှၤအါဂၤဟဲတဲတရီတပါဘၣ်. ပှၤအါဂၤဟဲတဲလၢပတဲဆါခိၣ်နၢ်, ပကတဲဆါခိၣ်နၢ်ဒ်လဲၣ်. ခိၣ်နၢ်ဆိကမိၣ်ဆံးဝဲဒၣ်, ခိၣ်နၢ်န့ၣ်အဆိကမိၣ်ဆံးဘၣ်ဟီ, ဆိကမိၣ်အထံဖိ ဟဲယွၤလီၤလၢဒဲခီၣ်ထံးဝဲတသူအီၤတသ့ဘၣ်. ထံဖိယွၤလၢဒဲခီၣ်ထံး နတဒၢးထံဖိလီၤသံလီၤ. ဖိၣ်ဃဲကီၢ်ချၢဝဲဟဲတစၢၢ်ဖိန့ၣ်လီၤ. အဃိန့ၣ်ပထံၣ်ဘၣ်လၢခဲကဲန့ၣ်ဒီး ပပှၤကညီပဟဲတုၤဝဲဒၣ်လၢ တၢ်မ့ၢ်တၢ်တီလံ. ဒီးသ့ၣ်ဖူရံးထီၣ်ရံးလီၤဆၢကတီၢ်တုၤလံ. သ့ၣ်ဖူရံးထီၣ်တဖုရံးလီၤတဖု သ့ၣ်ဖူခံဖု လၢပကီၢ်သူလ့ၤဝဲခဲခဲအံၤဒ်ရံးထီၣ်တဖုရံးလီၤတဖုလီၤ. ဝဲပှၤ တဲဒၣ်ပှၤဖုပာ်န့ၣ်ဒီးပှၤလၢအခံဃၢန့ၣ်လီၤ. ပှၤခံဖှံန့ၣ် ခုဝဲဒၣ်တပာ်ဘၣ်. ဒီးတၢ်ကတိၤဝဲန့ၣ် ပှၤထုးလီၤအခီပညီတဘျုးဂၤန့ၣ်လီၤ. ဒီးယဲဒၣ်သ့ၣ်ဖူန့ၣ်မ့ၢ်ရံးထီၣ်တဖုရံးလီၤတဖုန့ၣ်မ့ၢ်ထံသဘျ့ကီၢ်သဘျ့ဒီး ဆူ တမ့ၢ်ထံသဘျ့ကီၢ်သဘျ့န့ၣ်လီၤ. ဒီးပှၤလၢအခံဃၢဒ်ခွ့တပာ် ခွ့ကပာ်န့ၣ်လီၤ. အခီပညီဒီးပှၤလၢအခံဃၢစံးတၢ်န့ၣ်ဒီး ပှၤလၢအတီဝဲဒၣ်ဒီးကီၢ်သူလ့ၤထံသဘျ့ကီၢ်သဘျ့တၢ်ပၢၢ်ဆၢကးထီၣ်လၢအမ့ၢ်ဒီးပှၤကညီတၢ်န့ၢ်သါဝဲဒီး ကိၣ်အကမၤနၢၤတၢ်ဒၣ်လီၤ. အစှၤ ပှၤခွ့တၢ်တၢ်ပှၤခံဃၢဒ်အိၣ်စှၤလီၤ ခွ့တၢ်ပာ်စှၤလီၤ. နာ်က့ဒီးအကနၢၤတၢ် လၢပှၤလၢအခံဖှံလၢခွ့ဖြဲးဘၣ်န့ၣ် တဲဝဲအခံဖှံလၢခွ့တပာ်ဘၣ်. ဘၣ်မနုၤလဲၣ်ထံၣ်ဝဲလၢ တညီလၢၤဘၣ်. ပလဲၤနုာ်တုၤဒီးပဘၣ်ကဲထီၣ်က့ၤတၢ်တမံၤ ပကဘၣ်အီၣ်သကိး ကဘၣ်အီသကိး ပကဘၣ်သူၣ်ထီၣ်သကိး ပှၤသ့ၣ်တဖၣ်န့ၣ် ပှၤခံဖှံ အဃိဒီးခွဲးတပာ်ဘၣ်သ့ၣ်တဖၣ်န့ၣ် ပသးကညီၤဘၣ်အီၤဒိၣ်မး. ဒီးဘၣ်သ့ၣ်သ့ၣ်မ့ၢ်ကွၢ်လၢတၢ်အိၣ်ဖျါလၢဟီၣ်ခိၣ်ရ့ ဘၣ်သ့ၣ်သ့ၣ် ပဆိကမိၣ်လၢကီၢ်သူလ့ၤန့ၢ်ဝဲတသ့လၢၤဘၣ်. ပှၤကညီပတန့ၢ်တဲဘၣ်ကီၢ်သူလ့ၤထံသဘျ့ကီၢ်သဘျ့ဒ်လၢကၠီၣ်နီၢ်ခိၣ်နီထံၣ်ဒံး, သုလဲၤဆိကမိၣ်တၢ်ဒ်န့ၣ်သ့ဝဲလဲၣ်. တၢ်ဒုးလၢသုဒုးလၢဟီၣ်ခိၣ်မဲာ်သးန့ၣ် နံၣ် 60 70 ဘျဲၣ်လံဒီး သု သုတဘၣ်ဆိကမိၣ် သုတမၤဘၣ်ဒံးတၢ်နီတမံၤ ထံသဘျ့ကီၢ်သဘျ့ ပတန့ၢ်တဲဘၣ် တကၠီၤနီၢ်ခိၣ်နီတထံၣ်ဒံးဘၣ်နီၤ. တၢ်မနုၤလၢဟဲဖီလီၤန့ၣ် သုတၢ်ဆိကမိၣ် တၢ်ဆိကမးလၢထံတန့ၢ်ကီၢ်တန့ၢ်တသ့လၢၤဘၣ်န့ၣ် ကုၢ်တၢ်ဆိကမိၣ်ဒၣ်ဝဲန့ၣ်န့ၣ် တဘၣ်ဆိကမိၣ်ဒ်န့ၣ်တဂ့ၤ. အဃိဒီးယအဲၣ်ဒိးဟ့ၣ်ဂံၢ်ဘါဝဲဒၣ် ထံဖိကီၢ်ဖိကမျၢၢ်ခဲလၢာ် ကီၢ်သူလ့ၤန့ၣ်န့ၢ်သ့ တၢ်န့ၣ်အိၣ်လၢပပူၤ ပပှၤကလုာ်န့ၣ်အိၣ်ရၤလီၤလၢဟီၣ်ခိၣ်ဒီဖျၢၣ် လၢအလီၢ်ကီၢ်သူလ့ၤ ဒီးလီၢ်ကီၢ်တၢ်မ့ၢ်တၢ်တီန့ၣ်အိၣ်ဒီဒူၣ် ယၤကဘၣ်ဃးဒီးကီၢ်သူလ့ၤ အဝဲန့ၣ်န့ၣ် ပအဲၣ်ဒိးတဲသုးမုၢ်သံၣ်ဘိခိၣ်နၢ်ခဲလၢာ်ခဲဆ့, သုပိာ် KNU KNU န့ၣ်ပှၤကဖီၣ်လီၤ ဟ့ၣ်တဲသု, နမ့ၢ်တနာ် နခိးကွၢ်စၢ်ကွၢ်မး. ယတဲဝံၤလံ, အဝဲအဆီတလဲဝဲဒၣ် ကီၢ်သူလ့ၤထံရူၢ်ကီၢ်သဲးတဘူၣ်ဘၣ်, အဆီတလဲကီၢ်ပယီၤထံရူၢ်ကီၢ်သဲးတဘူၣ်ဘၣ်, တၢ်မၤကမၣ်တၢ်, အဝဲယီၢ်ချံခံဘ့ၣ်ခံဘ့ၣ်အိၣ်လၢပယီၤ က့က့ဘျီဘျီဟဲက့ၤ မ့ၢ်ဝဲညါ မၢပှၤကညီအ့ၣ်လိာ်သးခးလိာ်သး, အကျဲကကတၢၢ်လီၤ ပှၤတကျါအံၤ, KNU န့ၣ် အကျဲကကတၢၢ်န့ၣ်လီၤ. ဒီးပှၤတနီၤနီၤန့ၣ် မ့ၢ်တဲလၢ KNU န့ၣ် ယတဲမဟါလံဒ် တၢ်လၢ KNU Karen National Union, တၢ်ကတိၤလၢ national ဘျဲၣ်န့ၣ် ပှၤကညီန့ၣ် တၢ်ပာ်ကဲဝဲဘၣ်, ဟးကိၣ်တယူၤတပျၢ်တၢ်လီၤ. တၢ်လၢမ့ၢ်ဘၣ်ဃးလၢ national န့ၣ် ကဘၣ်ဝဲဒၣ်လၢပဒိၣ်ထံကီၢ်ပဒိၣ်ပှၤတၢ်ပၢတၢ်ပြးဖီလာ်လီၤ. အဝဲ Karen National ကလဲၤအိၣ်လၢကီၢ်ပယီၤတၢ်ပၢတၢ်ပြးဖီလာ်န့ၣ်ဒီး ပှၤမၤတရီတပါတၢ်လံ, ယတဲသုပှၤတကျါမၤတရီတပါတၢ်, ယအဲၣ်ဒိးလၢသုကကၠီၣ်ဒီးသုမဲာ်န့ၣ်လီၤ. ဒီးသုကသ့ၣ်ညါတၢ်ဃူတၢ်ဖိးအခီပညီဒီးတၢ်မ့ၢ်တၢ်တီအခီပညီန့ၣ်လီၤ. ဝဲပအိၣ်မူလၢပျၢၤဆၢကတီၢ်န့ၣ်ဒီး ပအိၣ်မူလၢတၢ်အါတိအါနၢ် တၢ်ကတိၤပယီၤတၢ်ကတိၤ, တဂၤန့ၣ်အသးပှၢ် ကျဲန့ၣ်မၤတၢ်နံၣ် 60 70 လံ. တမ့ၢ်စိၤဆၢကတီၢ်ဝဲလၢၤဘၣ်, တလၢလံ. အဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ် ကျဲအိၣ်ဂ့ၤထဲတဘိ လၢသုကဘၣ်ကနၣ်အံၤဝဲဒၣ်ဖိၣ်ဃဲ ဒီးသုကဘၣ်ဟ့ၣ်ဂံၢ်ဝဲဖိၣ်ဃဲကီၢ်ချၢပဒိၣ်ဝဲလီၤ. ဖိၣ်ဃဲပဒိၣ်ကီၢ်ချၢပဒိၣ်အတၢ်မၤန့ၣ်ရှဲရှဲဖိလီၤ. ကဂဲၤလိာ်ဒီးကထံၣ်လိာ်သးဒီး ထံကီၢ်ခိၣ်နၢ်လၢဒိၣ်ထီ, ဒီးကကတိၤဘၣ်ဃးဒီးကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. ပှၤကလုာ်ဂၤလၢအမၤအီၣ်ဝဲဒၣ်ကီၢ်ပယီၤထံရူၢ်ကီၢ်သဲးန့ၣ် နုာ်လၢပှၤကညီကျါ NGO ကျါန့ၣ်ဒီးအိၣ်ဒီဒူၣ်, အမဲရကၤဖဲအိၣ်ဒီဒူၣ်. ပှၤသ့ၣ်တဖၣ်န့ၣ် အကဘၣ်တိဒီးဖိၣ်ဃဲကီၢ်ချၢပဒိၣ်ဝဲလီၤ. ပှၤကၢၣ်သံကျါအံၤန့ၣ် အမၤအီၣ်အ့ၣ်ဆၣ်ယံၤလီၤ. ပှၤထံဂုၤပှၤထံပှၤကီၢ်တၢ်ဂ့ၢ်ကီန့ၣ် ကလဲၤမၤဘၣ်ထွဲဒီးပှၤန့ၣ်တသ့ဘၣ်. ပကစၢ်တၢ်ဂ့ၢ်ကီန့ၣ်ဒီး ကဘၣ်မ့ၢ်ပကစၢ် case န့ၣ်လီၤ, ပတၢ်ဂ့ၢ်န့ၣ်လီၤ. အဃိဒီး ပကညီအတၢ်ဂ့ၢ်ကီဒီး ပကဘၣ်ဟဲက့ၤလၢပကညီအထံအကီၢ်ပူၤဒီးပဒိၣ်ပှၤတၢ်ပၢတၢ်ပြးပူၤလီၤ. အဃိတၢ်ဂ့ၢ်ကီန့ၣ် လီၤမၢ်ခဲလၢာ်ခဲဆ့လီၤ. ခဲကဲန့ၣ် အလီၤဂာ်ဝဲဒၣ်လၢပပှၤကညီန့ၣ်န့ၣ် ပအိၣ်လၢကီၢ်တဘ့ၣ်ဃီအပူၤန့ၣ်, ပအိၣ်လၢကီၢ်တဘ့ၣ်ဃီအပူၤသနာ်က့န့ၣ်ဒီး ပအိၣ်ကီၢ်တဘ့ၣ်ဃီအပူၤလၢကီၢ်သူလ့ၤပူၤ ပတဲမ့ၢ်တမ့ၢ်ကီၢ်ပယီၤ ကီၢ်သူလ့ၤပူၤ, နာ်က့ဒီးပတၢ်ထံၣ်န့ၣ်တဒ်သိးဘၣ်, အဝဲန့ၣ်အလီၤတံၢ်လီၤ. ဘၣ်မနုၤလဲၣ်, တဖုန့ၣ်မၤသကိးဒီးပယီၤတဘျုးနံၣ်တဘျုးလါ, တဖုအံၤန့ၣ်ဒီး က့ၤတမၤသကိးဒီးပယီၤ တမၤသကိးပှၤကညီ တဘျုးနံၣ်တဘျုးလါ, တၢ်ထံၣ်တၢ်ဆိကမိၣ်သ့ၣ်တဖၣ်န့ၣ် အလီၤဆီသ့န့ၣ်လီၤ. အဒိန့ၣ်ဒီး ဟ့ၣ်နၤလၢခံကတၢၢ်အဲၣ်ဒိးတဲန့ၣ်လီၤ. ဝးတဘိန့ၣ် ပှၤလဲၤကျီအီၤန့ၣ်ဒီး ပှၤတလိၣ်ဘၣ်တၢ်တမံၤဃီလၢပှၤကတ့ကျိာ်, ပှၤကဘျးဆှါခဲလၢာ် တနီၤနီၤန့ၣ် ကတ့နီၢ်ကး တနီၤနီၤကတ့ဝဲဒၣ်နီၢ်တၢ ကတ့ဝဲဒၣ်နီၢ်ဒိကွၢ်, ပှၤကလီကီ, ပှၤတၢ်လိၣ်ဘၣ်ကအိၣ်ဂၤမံၤဂၤမံၤန့ၣ်လီၤ. အခါကလုာ်န့ၣ်လီၤ. လၢကီၢ်သူလ့ၤအပူၤခဲအံၤဒီး တၢ်အိၣ်သးမုာ်မုာ်ဆါတနံၤညါကန့ၣ်လီၤ. အိၣ်ကီၢ်သူလ့ၤပူၤတၢ်က့ တၢ်ထံၣ်တဒ်သိး တၢ်လီကီဒ်ဒီး လီကီလၢဘၣ်သးလၢကဲထီၣ်ပယီၤတနီၤ ဘၣ်သးကဲထီၣ်ကီၢ်သူလ့ၤတနီၤ, တဘၣ်သးကဲကီၢ်သူလ့ၤ တဘၣ်သးကဲပယီၤ အိၣ်မူအီၣ်တယူၤအီၣ်လပျၢ်အိၣ်ကန့ၣ်တနီၤ, အိၣ်အကလုာ်ကလုာ် ဒ်သိးထိၣ်တဒုန့ၣ်လီၤ. လဲၤပဲာ်လီၤဘျီန့ၣ်ဒီး ကီလီၤဘျီန့ၣ် တနီၤအဲၣ်ဒိးအီၣ်လၢအကး တနီၤအဲၣ်ဒိးလၢအဒိဘျဲ တနီၤလၢအဖဲပိာ် ပအဲၣ်ဒိးအီၣ်တၢ်တဒ်သိးဘၣ်. တၢ်တမံၤဃီနာ်က့ တကဲဘျုး လၢပှၤကိးနီၢ်ဂၤဒဲးအဂီၢ်တခါဃီတဒ်သိးဘၣ်. ကဲဘျုးလၢပဂီၢ်ဂၤမံၤဂၤကလုာ်, တနီၤနီၤန့ၣ် ကီၢ်သူလ့ၤ independent တကဲဘျုးလၢအဝဲသ့ၣ်အဂီၢ်ဘၣ် အိၣ်ဝဲဒၣ်န့ၣ်လီၤ. ပှၤကညီအလီၤတံၢ်လီၤ. နာ်က့ဒီးပကဘၣ်မၤန့ၢ်က့ၤတၢ်စၢၤနီၢ်နီၢ် အစှၤကတၢၢ်န့ၣ်ဒီး ခဲကဲန့ၣ် အလီၤဂာ်လၢပှၤလဲၤဒိသံထိၣ်တဂၤန့ၣ်ဒီး အဝဲဟဲကစိာ်လၢဟံၣ်လီၤန့ၣ်ဒီး အဝဲသ့ၣ်ကဖဲပိာ်ဝဲလီၤ. ပှၤကကးအီၤဒီးတအဲၣ်လၢၤဘၣ်, ပှၤကဒိဘျဲအီၤဒီးတအဲၣ်လၢၤဘၣ်, ပှၤကရူအီၤဒီးတအဲၣ်လၢၤဘၣ်, ပှၤကဖီဟဲဟဲဆၢဆၢဒီး တဲဝဲယၤ သးကဖဲပိာ်တဒုန့ၣ်တဂၤလီၤ. ခဲန့ၣ် ကီၢ်သူလ့ၤပူၤန့ၣ် တၢ်ဂ့ၢ်ကီန့ၣ်တၢ်တခါန့ၣ် အစှၤကတၢၢ်န့ၣ်ဒီး ပဘၣ်သ့ၣ်ညါ ပဘၣ်ဟ့ၣ်တၢ်ခွဲးတၢ်ယာ်လၢပှၤလဲၤဒိကးအီၤတၢ်, ပှၤလၢအဲၣ်ဒိးဖီအီၣ်တၢ်, ပှၤလၢအဲၣ်ဒိးမၤဟဲဖီဟီ, ပှၤလၢအဲၣ်ဒိး road အီၣ်တၢ်, ပှၤလၢအဲၣ်ဒိးမၤအီၣ်တၢ်, ပကဘၣ်ဟ့ၣ်တၢ်ခွဲးတၢ်ယာ် လၢကအိၣ်မူဒီးကအိၣ်ဂဲၤဒီးကမၤဒီးကမၤ ဒိၣ်ထီၣ်ထီထီၣ်အတၢ်အိၣ်မူလၢအတကွီၣ် တမ့ၢ်လၢအမၤဘၣ်ဒိတၢ်ဘၣ်. ကီၢ်သူလ့ၤပူၤ ပတၢ်ကရၢကရိအါဖု ပမၤဂ့ၤထီၣ်လၢပလီၢ်ပကျဲပသနၢၣ်ဒၣ်ဝဲသ့န့ၣ်လီၤ. တဘၣ်မုၢ်လၢ်အီၤဒၣ်လၢပယီၤအိၣ်လၢၤတဂ့ၤ. ခဲအံၤဒီးကီၢ်သူလ့ၤပဒိၣ်ပပှၢ်န့ၣ် ကဂဲၤဆၢထၢၣ်လီၤ. ဂဲၤဆၢထၢၣ်လံ ဂဲၤလိာ်ရုၢ်လံ သုအိၣ်ခိးမတၤလဲၣ်. သုအိၣ်ခိးမတၤလဲၣ် ယတဲပၠးန့ၣ်သု, သုအိၣ်ခိးဒံးမတၤလဲၣ်. ထံဖိကီၢ်ဖိကမျၢၢ်သ့ၣ် သုးမုၢ်သံၣ်ဘိသ့ၣ် သုအိၣ်ခိးမတၤလဲၣ်. အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးတဲလၢခံကတၢၢ်န့ၣ်လီၤ. တၢ်ဃူတၢ်ဖိးန့ၣ်ဒီး တမ့ၢ်တၢ်လၢအကီဘၣ်. ပှၤတနီၤနီၤတဲဝဲတၢ်ဃူတၢ်ဖိး ပှၤကညီပတဲတၢ်ဃူတၢ်ဖိးန့ၣ် ပတဲညီပမၤကီန့ၣ်လီၤ. ပတအဲၣ်ဒိးမၤဘၣ်. ပအဲၣ်ဒိးတဲညီဒီး ပအဲၣ်ဒိးမၤကီဟီ, တၢ်ဂီၤန့ၣ် နတဲအီၤညီနမၤအီၤညီလီၤ. တၢ်ဃူတၢ်ဖိးန့ၣ် နာ်က့ဒီးပှၤတအဲၣ်ဒိးမၤတၢ်ဃူတၢ်ဖိးဘၣ်ခါန့ၣ်, ပှၤတတူၢ်ဘၣ်ဒၣ်တၢ်ဃူတၢ်ဖိး, ယီၤဖိ အတၢ်ကတိၤန့ၣ်အိၣ်တတဲ အရီၣ်န့ၣ်, ပှၤတတူၢ်ဘၣ်ဒၣ်တၢ်ဃူတၢ်ဖိးအရီၣ်နီတဘျီပှၤကညီန့ၣ်န့ၣ်, ဆီတလဲသုတၢ်ဆိကမိၣ်မး ပဂဲၤလိာ်ဒ်လၢပလဲၤဒံး ပက့ၤဒံး ပမၤဒံးအနံၣ် 60 70 နဖုနၤနလဲၤယၤ ယလဲၤယၤ ယက့ၤတဘၣ်ဂီၢ်ဘၣ်. အဃိဒီးပကတဲတၢ်ဃူတၢ်ဖိး ပတဲတၢ်ဃူတၢ်ဖိးဒီး အီၣ်စးကွၢ်တၢ်ဃူတၢ်ဖိးအရီၣ်တဘျီမး, အ taste ကီၤလၤဝါတဲဝဲဒၣ်အ taste, ပလၢာ်စးကွၢ်တဘျီမး, ဆိကမိၣ်ဆီတလဲတၢ်ဆိကမိၣ်ဝဲ ဒူဖိသဝီဖိကမျၢၢ် သုးမုၢ်သံၣ်ဘိခဲလၢာ်ခဲဆ့, သုတဘၣ်အိၣ်ထဲသုဘၣ်သးတဲလဲလဲ သုတအဲၣ်ဒိးအီၣ်ဝဲဒၣ်အသူအသးဘၣ်. အသူအသးန့ၣ်ဟဲထီၣ်လံ, ကွၢ်ကဒါက့ၤဃၣ်ကဒါက့ၤသုသး, လၢပှၤလၢအကဂဲၤဆၢထၢၣ်ဆူထံသဘျ့ကီၢ်သဘျ့န့ၣ်မ့ၢ်ဒၣ် ပကွဲမုာ်သုဒ်န့ၣ်လီၤ. သုမ့ၢ်ပှၤထူလံၤဖိ, ပှၤကီၢ်သူလ့ၤဖိ, အဃိန့ၣ်ဒီး ကီၢ်သူလ့ၤန့ၣ်မ့ၢ်သုတၢ်, ဒီးကီၢ်သူလ့ၤန့ၣ်ဒီး သုတဘၣ်သးပ့ၤနီၣ်ဖိၣ်ဃဲကီၢ်ချၢပဒိၣ်ဘၣ်. ပမ့ၢ်တၢ်တမံၤဃီဒီး ပကသူၣ်ထီၣ်ကီၢ်သူလ့ၤ ဒ်သိးသိး လၢပှဲၤဒီးတၢ်တီတၢ်တြၢ်, ပှဲၤဝဲဒၣ်ဒီး တၢ်ထဲသိးတုၤသိး လၢပပှၤကညီကိးဂၤဒဲးအကျါ, လၢပပှၤကညီလၢအထူးတီၤကတၢၢ် လၢအဖှီၣ်ကတၢၢ် အတၢ်သိၣ်တၢ်သီန့ၣ်တမံၤဃီ, ပှၤကညီလၢအထူးတီၤကတၢၢ် အဖှီၣ်ကတၢၢ် အတၢ်ခွဲးတၢ်ယာ်န့ၣ်တမံၤဃီန့ၣ်ဒီး အဝဲမ့ၢ်ဖိၣ်ဃဲကီၢ်ချၢပဒိၣ် အဲၣ်ဒိးတဲလၢဟါထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, ဒီးလၢဟ့ၣ်ဂံၢ်ဘါဘၣ်ဒ်ကီၢ်သူလ့ၤ direction ဝဲအံၤ, စံးဘျုးဒီးဆၢဂ့ၤဆၢဝါသု မ်သုကဘၣ်မုာ်န့ၣ်တက့ၢ်. လၢခံကတၢၢ်ပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်နာ်တၢ်မုၢ်လၢ်တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုလၢဟါထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.